to start something beautiful, Kate Spade. Another morning to savor the crunchy nooks and cranny splendor of a Thomas's English muffin. Tom, which is a nook and which is a cranny? That's a nook, cranny, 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 nook, cranny. I mean, they should be teaching you this in school. Huzzah! A toast to breakfast. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. Thank you, thank you. လဲၤတၢ်မၤဂီၤ, ယ topic ဧါ, ယ topic ဘၣ်ဃးဒီးလၢကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ် အမူဒါဒီး အတၢ်ဖံးတၢ်မၤမ့ၢ်တၢ်မနုၤလဲၣ်. ဂီၤလၢအဂ့ၤ ဒ့မုၣ်စကဲမူ thank you. Okay နီၤ, တနံၤညါအံၤန့ၣ် အဝဲဒၣ်ပခဲဖးဖျါထီၣ်ဝဲဒၣ် ဘၣ်ဃးဒီးလၢ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်အလံာ်မ့ၢ်နီၤ. ဒီးဝံၤလီၤပကပဲာ်ထံနီၤဖးကဒါက့ၤ တၢ်လၢကဲထီၣ်သးလၢပဝဲဒၣ်ပှၤကညီ အဝဲဒၣ်ဖီၣ်စုကဝဲၤဖိသ့ၣ်တဖၣ်ဟီၣ်ကဝီၤလၢအလီၤဆီဒၣ်တၢ် DKBA BGF အတၢ်ဖံးတၢ်မၤလၢမ့ၢ်ဒၣ် scammer center လၢဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်လၢမုၢ်မဆါတနံၤညါအံၤမ့ၢ်နီၤ. ပကပဲာ်ထံနီၤဖးလီၤကဒါက့ၤသး ဒ်သိးဒီးပဝဲဒၣ်ပှၤကညီဖိကဒဲကဒဲ သုပတဘၣ် သုပတ blame လိာ်သးဒီး ပာ်ဒ့ၣ်ပာ်ကမၣ်လိာ်သးတဂ့ၤအဃိန့ၣ်, တၢ်ကဲထီၣ်သးလၢအခီၣ်ထံးခီၣ်ဘိ, ဒီးပဝဲပှၤကညီဖိတၢ်လၢဘၣ်ဃုသ့ၣ်ညါသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် ပကတဲနၢ်ပၢၢ်လိာ်သးဖဲမ့ၢ်နီၤ. Okay နီၤ, တနံၤညါအံၤန့ၣ် ယအဲၣ်ဒိးဟဲဖးဝဲဒၣ် တၢ်ထူၣ်ဖျဲး ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်အလံာ် တၢ်ပာ်ဖျါ အဝဲဒၣ်ကညီဒီကလုာ်တၢ်ထူၣ်ဖျဲး သုးမုၢ်ဒိၣ်မူဒါတၢ်မၤ ဘၣ်တၢ်ထုးထီၣ်အီၤလၢသုးမုၢ်ဒိၣ်ဝဲၤလီၢ်ခိၣ်သ့ၣ်အသီတဝီမ့ၢ်နီၤ. Oh my God, I can't see. Can't see. Okay နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဘၣ်ဒိကနၣ်မၤထွဲမူဒါတၢ်မၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သိၣ်ဒူတဂၤစုာ်စုာ် ဘၣ်စူဒိကနၣ်မၤထွဲပာ်ဒိၣ်ပာ်ကဲ 12 ထံၣ်နီၤ. ပကဖးခဲလၢာ်ဘၣ်နီၤ, ပကဖးလၢကဲသိးဒီးလၢသုကနၢ်ဟူ, လၢပှၤကညီကဲထီၣ်ကီၢ်သူလ့ၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢကညီဒီတကလုာ်အဂီၢ်န့ၣ် အမူဒါမ့ၢ်တၢ်မနုၤလဲၣ်န့ၣ် ပကဒိးဖးသ့ၣ်ညါနၢ်ပၢၢ်လိာ်သးမ့ၢ်နီၤ. သိၣ်ဒူသကိး သိၣ်ဒူအဖီခိၣ်ဘၣ်စူၣ် ဒီးဒိကနၣ်မၤထွဲအဂီၢ် အထံၣ် 10. တၢ, သးလီၤဘှံးလၢတၢ်မၤဘျုးသိၣ်ဒူသကိးသိၣ်ဒူတဂ့ၤ. ခံ, အိၣ်ဒီးတၢ်ဒိသူၣ်ဒိသးလၢသိၣ်ဒူကဒဲကဒဲအဖီခိၣ်တက့ၢ်. သၢ, သ့ၣ်ညါလၢသိၣ်ဒူကိးဂၤ မ့ၢ်ပှၤတဖၣ်လၢအဟ့ၣ်လီၤအနီၢ်ခိနီၢ်သးတက့ၢ်. လွံၢ်, အိၣ်မူဖံးမၤသကိးဃုာ်, ယဘၣ်မုာ်သကိး ဖှီၣ်သကိးတက့ၢ်. ယဲၢ်, သုတကွၢ်ကပၤသိၣ်ဒူကဒဲကဒဲ အတၢ်ကမၣ်ဒီးတၢ်ဂံၢ်စၢ်ဘါစၢ်တဂ့ၤ. မ့မ့ၢ်တခီ, ဘှီဘၣ်က့ၤလၢတၢ်သးစူၤပူၤတက့ၢ်. တၢ်ဘၣ်ဂံာ်ဂူာ်မ့ၢ်အိၣ်ထီၣ် ဒုးသ့ၣ်ညါခိၣ်နၢ်တၢ်ဖီခိၣ်တဘျီဃီတက့ၢ်. လၢခိၣ်သိၣ်ဒူကဒဲကဒဲ, အဝဲဒၣ်သိၣ်ဒူ အဝဲဒၣ်ဒီသကိးကဒဲကဒဲသ့ၣ်တဖၣ်န့ၣ်, အဝဲဒၣ်အတၢ်အၢၣ်လီၤအိၣ်ဝဲဒၣ်အထံၣ် 10 မ့ၢ်နီၤ. နီၣ်ဂံၢ် 6, တၢ်အုၣ်သးလၢသိၣ်ဒူကဒဲကဒဲအဂီၢ် ကမ့ၢ်ဒ်တၢ်မ့ၢ်တၢ်တီအသိး လီၤတံၢ်လီၤဆဲးတက့ၢ်. 7, ဒ်သိးသိၣ်ဒူတဂၤစုာ်စုာ် အတၢ်သ့တၢ်ဘၣ်ကလၢပှဲၤထီၣ်အဂီၢ်, တၢ်သ့တၢ်ဘၣ်လၢအိၣ်ဒီးနၤန့ၣ် ဟ့ၣ်နီၤသိၣ်လိတုၤအလၢာ်တက့ၢ်. ဟးဆှဲးတၢ်အ့ၣ်လိာ်ဆိးက့လၢသိၣ်ဒူသကိး သိၣ်ဒူကဒဲကဒဲတက့ၢ်. 9, ကျဲးစၢးသပှၢ်ပှၢ်ဒ်သိး တၢ်ဃူတၢ်ဖိးကအိၣ်လၢသိၣ်ဒူကဒဲကဒဲအကျါတက့ၢ်. 10, တၢၣ်ပီၣ်ကူၣ်ဖးသကိးဒီး ကျဲးဘၣ်ဖိးမံက့ၤ လၢသိၣ်ဒူကဒဲကဒဲ အတၢ်ကီတၢ်ခဲတဖၣ်အဂ့ၢ်တက့ၢ်. တၢ်တခါအံၤဒ်န့ၣ်လၢနကဲထီၣ်ကညီဒီကလုာ်စၢဖှိၣ်ကရၢ အဝဲဒၣ်တၢ်ထူၣ်ဖျဲးအသုးမုၢ်ဒိၣ် အဝဲဒၣ် လၢသိၣ်ဒူကဒဲကဒဲကဘၣ်မၤစၢၤလိာ်သးဒ်လဲၣ်, ကဘၣ်ဆီၣ်ထွဲလိာ်သးဒ်လဲၣ်ဒီး မ့ၢ်ကဒဲကဒဲတၢ်အ့ၣ်လိာ်သးမ့ၢ်အိၣ်န့ၣ် ကဘၣ်မၤဝဲဒၣ်ဒ်လဲၣ်မ့ၢ်နီၤ. တခါ ဝဲတခါအံၤန့ၣ် ယကဖးပၠးသုဘၣ်ဃးဒီး တၢ်ကဘၣ်ဒိကနၣ်မၤထွဲလၢထံဖိကီၢ်ဖိအဖီခိၣ် 10 ထံၣ်. တၢ, ပာ်ဒိၣ်ပာ်ထီထံဖိကီၢ်ဖိအတၢ်ဘၣ်ဘျုးဘၣ်ဖှိၣ်ထီဘိတက့ၢ်. ခံ, တၢ်စုကဝဲၤလၢပဘၣ်ဟ့ၣ်လီၤနၤ, တၢ်စုကဝဲၤလၢဘၣ်တၢ်ဟ့ၣ်လီၤနၤလၢထံဖိကီၢ်ဖိန့ၣ် ကဟုကယာ်ဒီး, ကဟုကယာ်ဒီသဒၢက့ၤထံဖိကီၢ်ဖိတက့ၢ်. ပာ်ဒိၣ်ပာ်, နီၣ်ဂံၢ်တၢန့ၣ် တဲဝဲဒၣ်, ပာ်ဒိၣ်ပာ်ထီထံဖိကီၢ်ဖိအတၢ်ဘၣ်ဘျုးဘၣ်ဖှိၣ်ထီဘိတက့ၢ်. ဒီးဘၣ်ဃးဒီးလၢနီၣ်ဂံၢ်တၢတထံၣ်န့ၣ်ဒုး အဝဲဒၣ် KNLA သုးသ့ၣ်တဖၣ်န့ၣ် မၤဟးဂီၤဝဲဒၣ်ဒုးကအိၣ်လၢစှၤထံၣ်လံ, အါမးဒ်လၢ အဝဲဒၣ်ပကတဲကလဲၣ်, အဝဲသ့ၣ်တၢ်ကွဲးပူၤန့ၣ်မ့ၢ်နီၤ. နီၣ်ဂံၢ်ခံန့ၣ် တဲဝဲဒၣ် တၢ်စုကဝဲၤလၢဘၣ်တၢ်ဟ့ၣ်လီၤနၤလၢထံဖိကီၢ်ဖိန့ၣ် ကဟုကယာ်ဒီသဒၢက့ၤထံဖိကီၢ်ဖိတက့ၢ်. ဒီးအဝဲသ့ၣ်တၢ်ကွဲးဒုးဂ့ၤမး ကဘၣ်ဒီသဒၢက့ၤထံဖိကီၢ်ဖိခီဖျိလၢထံဖိကီၢ်ဖိဟ့ၣ်အဝဲသ့ၣ်တၢ်စုကဝဲၤ. ဒီးခဲခဲအံၤန့ၣ် သုထံၣ်ဘၣ်လၢအဒီသဒၢက့ၤထံဖိကီၢ်ဖိဧါ, မ့တမ့ၢ်ဘၣ်ခီဒီး ဖီထီၣ်စုကဝဲၤလၢက့ၤမၤနၢၤကဒါထံဖိကီၢ်ဖိဧါန့ၣ်, အဝဲဒၣ်ထံဖိကီၢ်ဖိလၢနၢ်ဟူဝဲဒၣ် အဝဲဒၣ်လံာ်လၢ ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်သ့ၣ်တဖၣ်အလံာ်ပူၤန့ၣ် မ့ၢ်အဘၣ်လိာ်သးထဲလဲၣ်, ဒီးတဘၣ်လိာ်သးထဲလဲၣ်မ့ၢ်နီၤ. နီၣ်ဂံၢ်သၢ, မၤလၢပှဲၤထံဖိကီၢ်ဖိအတၢ်ဘၣ်ဘျုးဘၣ်ဖှိၣ်ထီဘိတက့ၢ်. အဝဲဒ်ထံၣ်ကဒါလၢဘျီဘျးခီ, အဝဲသ့ၣ်မၤလၢပှဲၤဒၣ်အဝဲသ့ၣ်နီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်, မၤကဲ ဝဲဒၣ်ကမျၢၢ်စံးဘှါယ့က့ၤကဲထီၣ်ကဒါအဝဲသ့ၣ်စံးဘှါယ့, ကမျၢၢ်စ့ၤကဲထီၣ်ကဒါအဝဲသ့ၣ်စ့ၤ, ကမျၢၢ်တၢ်ထူးတၢ်တီၤကဲထီၣ်ကဒါအဝဲသ့ၣ်တၢ်ထူးတၢ်တီၤ, အဝဲန့ၣ်ဘျီဘျးဒီးလံဖဲန့ၣ်တခါ. နီၣ်ဂံၢ်လွံၢ်, ရ့လိာ်ဒီးထံဖိကီၢ်ဖိလၢတၢ်နံၤကမှံ ဒီးမဲာ်မုာ်နါဆၢထီဘိတက့ၢ်. အိၣ်ဟိၣ် နသုးခိၣ်တဒူၣ်န့ၣ် မ့ၢ်ဟဲလီၤနၤမဲာ်သၣ်လါရူ, ပှၤမ့ၢ်ကလဲၤလီၤသုးခိၣ်ကဟဲလီၤလီၤန့ၣ်နီၤ. အဝဲဒၣ်သုးခိၣ်ကဟဲလီၤလီၤန့ၣ် သုးခိၣ်မၤဒၣ်ကလဲၣ်, သးပှၢ်, တဲပာ်သးပှၢ် သးကဟဲလီၤတၢ်တနံၤန့ၣ်, မၤပာ်န့ၢ်သးထီဧါ, မ့ၢ်သးဆီဧါ, မ့ၢ်ကျီၢ်ဧါ, ဘၣ်ဒိသံပာ်န့ၢ်အဝဲသ့ၣ်မး. အဝဲန့ၣ်န့ၣ် အဝဲလဲၤဟ့ၣ်ဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်တၢ်နံၤကမှံထီဘိ. နီၣ်ဂံၢ်ယဲၢ်, တၢ်မၤနၢၤအီၣ်ဃီၣ်ထံဖိကီၢ်ဖိလၢတၢ်စုကဝဲၤမ်အသုတအိၣ်တဂ့ၤ. ခဲခဲအံၤန့ၣ် ပမ့ၢ်ဘၣ်တဲန့ၣ် ပှၤကညီဖီၣ်ထီၣ်စုကဝဲၤတံၢ်ဃီန့ၣ် ထံဖိကီၢ်ဖိဘၣ်ပျံၤလီၤ. အဃိသတးန့ၣ် လၢကညီကီၢ်ပူၤခဲခဲအံၤန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ကမျၢၢ်ထံဖိကီၢ်ဖိတဲတၢ်တဘူၣ်ဘၣ်ခီဖျိလၢကမျၢၢ်ထံဖိကီၢ်ဖိအကျိတအိၣ်ဘၣ်. ကမျၢၢ်ထံဖိကီၢ်ဖိ အဝဲဒၣ် freedom speech တအိၣ်ဘၣ်န့ၣ် ခီဖျိလၢ ခိၣ်နၢ်သ့ၣ်တဖၣ်ဒီးပှၤသုးဖိသ့ၣ်တဖၣ်န့ၣ် အိၣ်ဒီးအကျိအတၢ်စုကဝဲၤအဃိသတးန့ၣ်လီၤ. နီၣ်ဂံၢ်ဃု, အဲၣ်ကွံပာ်ကဲထံဖိကီၢ်ဖိဒ်ဒူၣ်ဖိထၢဖိအသိးန့ၣ်တက့ၢ်. တၢ်ဝဲန့ၣ်ဒီးအဝဲလွဲဒီးလံ. ခဲခဲအံၤ ပဝဲဒၣ်ပှၤကညီခိၣ်နၢ်သ့ၣ်တဖၣ် သိၣ်ဒူသ့ၣ်တဖၣ်လၢအယၤဒူအိၣ်ထီၣ်သ့ၣ်တဖၣ်န့ၣ်မး လၢအကသ့ၣ်ညါပာ်ကဲထံဖိကီၢ်ဖိဒ်သိးဒီးအကစၢ်ဒၣ်ဝဲအဒူၣ်အထၢဒီး အတအိၣ်ဘၣ်. အအိၣ်နာ်က့အိၣ်ဒၣ် 20%, 20% ဒီးအဝဲဒၣ် 80% န့ၣ် အဝဲမၤဝဲဒၣ်ကစၢ်ဒၣ်ဝဲ တၢ်စုဆူၣ်ခီၣ်တကးလီၤမးနီၤ. နီၣ်ဂံၢ်နွံ, ပာ်ကဲထံဖိကီၢ်ဖိအတၢ်အိၣ်မူ လၢတၢ်ဟဲခီဖျိဘၣ်တဖၣ်တက့ၢ်. ပာ်ကဲဒီးထံဖိကီၢ်ဖိအတၢ်အိၣ်မူဒီး ပှၤသ့ၣ်တဖၣ်အံၤန့ၣ် ပမ့ၢ်ဘၣ်တဲကဒါန့ၣ် အဝဲသ့ၣ်ပၢဆှၢဝဲဒၣ်ထံဖိကီၢ်ဖိဒီးအတၢ် ကဲသိးဒီးလၢအဝဲသ့ၣ်အတၢ်နဲၣ်လီၤကျဲၤလီၤသ့ၣ်တဖၣ်အံၤန့ၣ် အတဘၣ်လိာ်သးလၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်မုၢ်မဆါတနံၤညါအံၤဘၣ်. အဃိန့ၣ် ထံဖိကီၢ်ဖိကမျၢၢ်ကိးဂၤဒဲးနီၤ, တၢ်သ့ၣ်တဖၣ်အံၤန့ၣ် ပှၤသုးဖိလၢ ပှၤသုးဖိသ့ၣ်တဖၣ်န့ၣ် အကဘၣ်ပာ်သူၣ်ပာ်သးလၢသုဖီခိၣ်ဒ်လဲၣ်န့ၣ် ဟဲကနၣ်ဖဲနီၤ. နီၣ်ဂံၢ်ဃိး, ပာ်ကဲထံဖိကီၢ်ဖိအတၢ်လုၢ်တၢ်လၢ်ဒီး တၢ်လီၤစၢၤတဖၣ်တက့ၢ်. တၢ်တခါန့ၣ်ခီဒုန့ၣ် ဘၣ်ဃးဒီးလၢ တၢ်ဘူၣ်တၢ်ဘါမ့ၢ်ဂ့ၤ, တၢ်စူၢ်တၢ်နာ် ယဆိကမိၣ်န့ၣ်နီၤ, တၢ်လီၤစၢၤတဖၣ်တက့ၢ်ဒု, အဝဲဒၣ်အလုၢ်အလၢ် အဃိန့ၣ် တၢ်တခါန့ၣ်ခီဒုဒီး ယတထံၣ်လၢအလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဘၣ်အဃိန့ၣ် ယတဝ့ဖးဘၣ်မ့ၢ်နီၤ. နီၣ်ဂံၢ်ခွံ, လၢထံဖိကီၢ်ဖိအဂီၢ် တၢ်မၤတမံၤဂ့ၤတမံၤဂ့ၤလၢနမၤအီၤန့ၣ် မ်ထံဖိကီၢ်ဖိတဖၣ် ဘၣ်သး သးမံတက့ၢ်. အအံၤ အဝဲဒၣ် တၢ်ခဲလၢာ်ခဲဆ့လၢသုးမုၢ်ဒိၣ်မၤဝဲဒၣ်သ့ၣ်တဖၣ်န့ၣ် ကဘၣ်ဘၣ်ဝဲဒၣ်ထံဖိကီၢ်ဖိအသးမး သုးမုၢ်ဒိၣ်သ့ၣ်တဖၣ်န့ၣ် မၤဝဲဒၣ်သ့, ဒီးပဒိၣ်ပပှၢ်သ့ၣ်တဖၣ်န့ၣ် မၤဝဲဒၣ်သ့လီၤ. ဘၣ်ဆၣ်သနာ်က့ မုၢ်မဆါတနံၤညါအံၤန့ၣ် ပှၤတဲလၢခူၣ်ထူခူၣ်လွဲၢ်တဂ့ၤ ခူၣ်တပှၢ်တၢၢ်န့ၣ် ကမျၢၢ်အီကနဲၣ်ထံဃံၣ်လဲၤလဲၤခဲဆၢအီသံကလၢာ်လီၤ. ပှၤတဲလၢခူၣ်ထူခူၣ်လွဲၢ်တဂ့ၤ အဝဲဒၣ်ဟုပှၤဖံးအီၣ်မၤအီၣ်ကမျၢၢ်ထံဖိကီၢ်ဖိ မၤအီၣ်စ့မၤအီၣ်လွဲၢ် ဟးဃုအီၣ်ဒ့ၣ်ဃုအီၣ်ညၣ်တဘၣ်လၢၤဘၣ်နာ်က့ အဝဲသ့ၣ်မၤဒီးမၤလီၤ. ဒီးလၢအဝဲသ့ၣ်မၤတၢ်ထူမၤဝဲဒၣ်လွဲၢ်အဖီခိၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်အသူၣ်မံသးမုာ်ထွဲဧါ, အတသူၣ်မံသးမုာ်ထွဲဘၣ်. ပှၤထီဒါအန့ၢ်ဧါ, အတန့ၢ်ဘၣ်. အဃိသတးန့ၣ် ဟးကွဲးတၢ်သိၣ်တၢ်သီတမျိုးမၤတမျိုး. နီၣ်ဂံၢ် 10, ပၢၤဃာ်တၢ်ထီဒါမၤကမၣ်ထံဖိကီၢ်ဖိအဖိမုၣ်ဖိမၢၤဒီး အဖိအမါတက့ၢ်. ဒီးဖဲမဟါကပတဲဘၣ်စ့ၢ်ကီးလၢသုးက့ခံ, အဝဲဒၣ်သုးခိၣ်ဘိးဘြၤ မၤဟး ကဂုာ်ကျဲးစၢးမၤဟးဂီၤဝဲဒၣ်ဖိသၣ်မုၣ်ဖိတဂၤ, ဖိသၣ်မုၣ်ဖိခံဂၤ လၢအတၢ်လဲၤကဲဝဲဒၣ်သုး, ဒီးအဝဲဒၣ်ဖီၣ်ဆူၣ်ဝဲဒၣ်န့ၣ်မ့ၢ်နီၤ. အဃိသတးန့ၣ် ပမ့ၢ်ဘၣ်ကွၢ်ကဒါက့ၤ တၢ်ကဘၣ်ဒိကနၣ်မၤထွဲလၢထံဖိကီၢ်ဖိအဖီခိၣ်အထံၣ်တစံးန့ၣ် ပတထံၣ်ဝဲဒၣ်ပဝဲဒၣ်ပှၤကညီခိၣ်နၢ်, ပပှၤကညီ ကညီဒီကလုာ် တၢ်ထူၣ်ဖျဲးအသုးမုၢ်ဒိၣ်သ့ၣ်တဖၣ် မၤပိာ်ထွဲဝဲဒၣ်အခံနီတခါဘၣ်. ဒီးလၢကမၤပိာ်ထွဲဝဲဒၣ်အခံအီၤဒုန့ၣ် ကအိၣ်ဝဲဒၣ် 20% ဒီးကမၤပိာ်ထွဲဒၣ်ဘၣ်န့ၣ် 80%. အဃိသတးန့ၣ် အဝဲဟးဂီၤအါနမးဒီး အတဟးဂီၤဘၣ်အဃိသတးန့ၣ်ဒီး ပမ့ၢ်ဘၣ်တဲန့ၣ် တၢ်သိၣ်တၢ်သီသ့ၣ်တဖၣ်အံၤန့ၣ် အိၣ်လၢလံာ်ပူၤလီၤမ့ၢ်နီၤ, တမ့ၢ်လၢတၢ်မၤထွဲအီၤဘၣ်အဃိသတးန့ၣ် လၢအသီတခါန့ၣ် တဲဝဲဒၣ် တၢ်ပာ်သးမၤထွဲလၢဒုၣ်ဒါအဖီခိၣ်ယဲၢ်ထံၣ်. ပလီၢ်သးဒ်သိး သုတဆိကမိၣ်ဒိၣ် ဒီးသုတဆိကမိၣ်စံးဒုၣ်ဒါတဂ့ၤနီၤ. ဝဲဒၣ်ပ KNU ခိၣ်နၢ်န့ၣ် အဝဲအိၣ်ဝဲခံကလုာ် အဝဲဒၣ် မ့မ့ၢ်လၢပဒိၣ်တီနံဟီဒုန့ၣ် တဲဝဲဒၣ်လဲၣ်, အဝဲဒၣ် ဒုၣ်ဒါန့ၣ် ပမ့ၢ်မၤန့ၣ် အလီၤပှီၤလီၤ တၢ်လၢမီၤစိရိၤန့ၣ် တၢ်အိၣ်မူန့ၣ် မ့ၢ်မတၤဒုမတၤဒု, အဝဲဒၣ်ပဝဲဒၣ်ပဝဲကကညီကီၢ်န့ၣ် ပဒိးန့ၢ်ဘၣ်ကဒါ 90 ရာခိုင်နှုန်း ဘၣ်ဆၣ်သနာ်က့ အထံဖိကီၢ်ဖိဘၣ်စံၣ်လဲလိာ် ဒီးပဝဲဒၣ်ပမ့ၢ်ဘၣ်က့ၤကွၢ်ကဒါပှၤသ့ၣ်တဖၣ်အံၤန့ၣ် အဆိကမိၣ် အတဆိကမိၣ်ဆံးဒုၣ်ဒါဘၣ်, အဆိကမိၣ်ဒိၣ်ဒုၣ်ဒါ, အပာ်ကဲအပာ်ဆိကမိၣ်ဒိၣ်တပှၢ်တၢၢ်ဒုၣ်ဒါတုၤလၢလၢဝဲသ့ၣ်ညါလီၤသးလၢ အဒုးနာ်က့န့ၣ် အကဘၣ်ဒုးဒၣ်လၢအဟၢဖၢဆၣ်အဂီၢ်လီၤ. တမ့ၢ်အကဒုးန့ၢ်အထံအကီၢ်ဘၣ် အဝဲသ့ၣ်ညါဝဲလီၤတံၢ်လီၤဆဲးလီၤ. အဘၣ်လဲၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်တခါလၢလၢ တၢ်ပဒုးတသ့ဘၣ် ပဒုးတန့ၢ်ဘၣ် ဘၣ်ဆၣ်သနာ်က့ဒီး ပဘၣ်မၤယဲအံၤလီၤ. အဝဲသ့ၣ်သးပူၤန့ၣ်အိၣ်ယဲန့ၣ်လီၤမး. ခံ, ပာ်ဒုၣ်ဒါဒ်အမ့ၢ်ဒုၣ်ဒါတက့ၢ်. ဒီးနပာ်ဒုၣ်ဒါဒ်အမ့ၢ်ဒုၣ်ဒါတက့ၢ်နီၤ လၢအဝဲသ့ၣ်လံာ်ပူၤန့ၣ်အိၣ်. ဘၣ်ဆၣ်သနာ်က့မ့ၢ်ထံၣ်န့ၢ်ပယီၤခီဒုန့ၣ်နီၤ ဟဲလီၤဝဲဒၣ်ကျိၣ်ဟဲလီၤဝဲဒၣ်စ့ တကးဒံးဘၣ်န့ၣ် ဃုန့ၢ်ပယီၤဝဲဒၣ်လၢအတၢ်ဖံးတၢ်မၤ ဒိအီၣ်ဒိအီပယီၤဝဲဒၣ် ဘါပယီၤဝဲဒၣ် သၢ, တၢ်ဒုးပျီပူၤဒုၣ်ဒါန့ၣ် မၤအီၤတဲာ်တဲာ်ဖျုးဖျုးတက့ၢ်. ဒုၣ်ဒါဘၣ်ဒိလၢ ဒုးနၤတကဲလၢၤဘၣ်တဖၣ် ကဟုကယာ်အီၤဒ် KNU စစ်သုံ့ပန်း policy တၢ်သိၣ်တၢ်သီမး အသိးတက့ၢ်. တၢ်သ့ၣ်တဖၣ်အံၤ ပတထံၣ်ဘၣ်စ့ၢ်ကီးလၢအဝဲသ့ၣ်မၤဝဲဒၣ်စ့ၢ်ကီးဘၣ်. နီၣ်ဂံၢ်ယဲၢ်, ဘိးကၣ်ကွံာ်ဒုၣ်ဒါအသးသဟီၣ်ဝံၤ ဒုးဖျိးဟံးန့ၢ်တၢ်မၤနၢၤတက့ၢ်. ခဲခဲအံၤန့ၣ် ပမ့ၢ်ထံၣ်ကဒါက့ၤန့ၣ် ပပှၤကလုာ်သ့ၣ်တဖၣ်အံၤန့ၣ် အဝဲဒၣ်မၤဝဲဒၣ်တၢ်မနုၤလဲၣ်န့ၣ် အကဘိးကၣ်ဒုၣ်ဒါဝဲလဲၣ်နီၤ. အဝဲမၤဆူၣ်ထီၣ်ပၠးဒုၣ်ဒါ, မၤန့ၢ်ပၠးကဒါဒုၣ်ဒါ, လၢဘၣ်မနုၤအဃိသးလၢယတဲယယဲအံၤလဲၣ်န့ၣ် နက့ၤကွၢ်ကဒါ ပယီၤကဒဲကဒဲမ့ၢ်တအ့ၣ်လိာ်သးဘၣ်, ပပှၤကညီခိၣ်နၢ်လဲၤဆဲထိ NCA တခးတၢ်ဘၣ်နာ်က့ အတဘၣ်နီတမံၤ. လၢပယီၤကဒဲကဒဲအ့ၣ်လိာ်သးအဃိန့ၣ် အဝဲသ့ၣ်နာ်က့ ခိၣ်နၢ်လၢတစဲးဝဲဒၣ်ဘၣ်ဒီး အဝဲလဲၤအိၣ်ဃူခိၣ်နၢ်လၢအဝဲစဲးဝဲဒၣ်ဒီး လၢပယီၤအဃိန့ၣ် အဝဲသ့ၣ်ခးပိာ်ဝဲတၢ်ဝဲခံယ့ၣ် အဝဲန့ၣ်ပှၤမၤလီၤ ပှၤမၤကၣ်ဒုၣ်ဒါအသးသဟီၣ်ဧါ, မ့တမ့ၢ်ဘၣ်ခီဒုန့ၣ် ပှၤကဲန့ၢ်ဒုၣ်ဒါအကုၢ်ဧါန့ၣ် အဝဲန့ၣ်ကမျၢၢ်ထံဖိကီၢ်ဖိလၢဟ့ၣ်တၢ်ခိတၢ်သွဲသ့ၣ်တဖၣ်န့ၣ်န့ၣ် အိၣ်လၢကီၢ်ပူၤသ့ၣ်တဖၣ်န့ၣ်န့ၣ် က့ၤပဲာ်ထံကဒါက့ၤဒီးမၤကဒါက့ၤ တၢ်သိၣ်တၢ်ကး တဲဝဲဒၣ်နီၤ, တၢ်သိၣ်တၢ်သီလၢတၢ်ကဘၣ်မၤထွဲအီၤလၢတၢ်ဒုးပျီပူၤတဖၣ်, သုးဖိလၢအဒုးတၢ်တဖၣ် ကဘၣ်မၤထွဲဝဲတၢ်သိၣ်တၢ်သီ ဘၣ်ဃးတၢ်ဒုးဒ်လာ်အသိးအံၤလီၤ တဲဝဲ. တၢ ဒုးသ့ဒၣ်ထဲဒုၣ်ဒါဖီၣ်စုကဝဲၤတဖၣ်အဂီၢ်လီၤ တဲဝဲဒၣ်. အခီပညီန့ၣ် ကဲသိးဒီးလၢ ပတဲဒိပယီၤနာ်က့န့ၣ် ပယီၤနာ်က့အိၣ်လၢအကစၢ်ထံဖိကီၢ်ဖိမ့ၢ်ယါနီၤ, မ့ၢ်အဝဲဒၣ်မီၤစိရိၤသ့ၣ်တဖၣ်အထံဖိကီၢ်ဖိနာ်က့န့ၣ် တမ့ၢ်ဝဲဒၣ်ပဒုၣ်ပဒါဘၣ်, ပဘၣ်ဝဲတခါန့ၣ်ဒုးအမ့ၢ်လီၤ. ဒီးပဝဲဒၣ်ပှၤကညီဖိန့ၣ်အသးဂ့ၤ, တၢ်တချုးန့ၢ်ဒုၣ်ဒါမးတမၤသံလၢအကလဲၤမၤဆူးမၤဆါလၢလၢပှၤထံဖိကီၢ်ဖိဒီးတယုၢ်ယါနီၤ. ခံ, ဒုးသ့ဒၣ်ထဲတၢ်ခးပနီၣ်လၢအဘၣ်ဃးဒီးဒုၣ်ဒါသုးတဖၣ်အဂီၢ်လီၤ. သၢ, တဘၣ်ထီဒါကမျၢၢ်ဒီးအဝဲသ့ၣ်အတၢ်ဖိတၢ်လံၤတဖၣ်တဂ့ၤ. တၢ်တခါန့ၣ်ဒုး နလဲၤကွၢ်စၢၤဝဲလၢကီၢ်ကရ့ၣ်န့ၣ် ကမျၢၢ်အိၣ်ခိးကံၣ် PDF လၢ KNLA လဲၤနုာ်လီၤလၢသဝီပူၤန့ၣ် အီၣ်ဟုၣ်ဝဲကမျၢၢ်တၢ်လၢပျီ. နီၣ်ဂံၢ်လွံၢ်, မၤဟးဂီၤသ့ဒၣ်ထဲခိၣ်နၢ်လၢမၢလီၤဟ့ၣ်နၤမူဒါလၢနကမၤဟးဂီၤအီၤတဖၣ်လီၤ. မ့ၢ်ယဲန့ၣ် အဝဲဒၣ်လၢကီၢ်ကရ့ၣ်အသုးက့လွံၢ်ဧါ, ပှၤစံၣ်ပယီၤ, အဝဲသ့ၣ်လဲၤအိၣ်လၢပှၤသဝီပူၤ အီၣ်ဟုၣ်ဝဲထိၣ်ဝဲဆီ ပှၤမတၤဒုးလၢပျီ ပှၤဘုဘ့ၣ်ဘုသးလၢပှၤပာ်အီၣ်သ့ၣ်တဖၣ်န့ၣ် အီၣ်ဟုၣ်ဝဲလၢပျီ. အဝဲအံၤန့ၣ် ကညီဒီကလုာ်တၢ်ထူၣ်ဖျဲး အဝဲအသုးမုၢ်ဒိၣ်အတၢ်သိၣ်တၢ်သီ တၢ်မ့ၢ်သးယဲယၤန့ၣ် ယစံးဝဲဒၣ်တထံၣ်လၢလၢ ကဘၣ်ကဟုကယာ်ကမျၢၢ်တခါန့ၣ်, လၢကဘၣ်ကဟုကယာ်ကမျၢၢ်တခါအံၤန့ၣ် ယမ့ၢ်ဘၣ်တဲန့ၣ် ပတထံၣ်ဘၣ်လၢ အဝဲသ့ၣ် ကဟုကယာ်ဝဲဒၣ်ကမျၢၢ်ဒီး မၤန့ၢ်ဝဲဒၣ်ကမျၢၢ်တၢ်အိၣ်နီတခါခါဘၣ်. ယကဖးပၠးသုလၢသီတခါ တၢ်ဘၣ်ဒိကနၣ်မၤထွဲလၢပျဲၢ်ဖိဘီၣ်ဖိတဖၣ်အဖီခိၣ် 11 ထံၣ်. ပသုကနၣ်မ့ၢ်ဒီးသုပဲာ်ထံနီၤဖးကဒါစၢ်ဘၣ်နီၤ, ပဝဲဒၣ်ပခိၣ်ပနၢ်မုၢ်မဆါတနံၤညါမ့ၢ်အတၢ်ဒိကနၣ်အိၣ်ဧါ. တၢ, ပၢဆှၢပျဲၢ်ဖိဘီၣ်ဖိတဖၣ်တုၤလီၤ ဝဲဒၣ်တဖၣ်တုၤသိးသိးတက့ၢ်, အတအိၣ်ဘၣ်ဝဲန့ၣ်. ခံ, ဒုးနဲၣ်တၢ်ဒိဂ့ၤတဲာ်ဘၣ်ဆူပျဲၢ်ဖိဘီၣ်ဖိ, ဒီးတီခိၣ်ရိၣ်မဲအဝဲသ့ၣ်လၢကျဲဘၣ်တက့ၢ်, တနီၤနီၤ. သၢ, ပာ်ကဲဒီးဒိကနၣ်ပျဲၢ်ဖိဘီၣ်ဖိတဖၣ်အတၢ်ပာ်ဖျါတက့ၢ်, အဝဲန့ၣ်ဒုးလၢဝးလီၤ. ကဲသိးဒီးပဝဲဒၣ် KNU ခိၣ်နၢ်မုၢ်မဆါတနံၤညါအံၤန့ၣ် အမ့ၢ်ပာ်ကဲဝဲဒၣ် အပျဲၢ်အဘီၣ်ပှၤကညီလၢယၤဒူဆံးန့ၢ်အဝဲသ့ၣ် အတၢ်ဟ့ၣ်ကူၣ်ဟ့ၣ်ဖး အတၢ် complain သ့ၣ်တဖၣ်န့ၣ်န့ၣ် အဝဲသ့ၣ်ကျဲတကတၢၢ်ဘုသးကလၢာ်တထဲအံၤအလီၢ်တအိၣ်ဘၣ်မး. လွံၢ်, နာ်န့ၢ်ပျဲၢ်ဘီၣ်တဖိတဖၣ်လၢလၢပှဲၤပှဲၤတက့ၢ်. အဝဲသ့ၣ်မၤလၢကစၢ်ကျိၤကျါလီၤ ခိၣ်သၣ်ဃံဝဲဝါဘျီဟးဝၤလီၤပၠးဘျီန့ၣ် အကဘျံးလီၤပၠး တဒိကနၣ်တၢ်ဘၣ်ပၠးဒံး. ယဲၢ်, အိၣ်မူဖံးမၤဒ်သိးပျဲၢ်ဘီၣ်တဖၣ်ကအဲၣ်ဒိးပျံၤပာ်ကဲနၤတက့ၢ်. အမ့ၢ် ခဲခဲန့ၣ် ပဝဲဒၣ်ပ KNU ခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်လၢအဒိၣ်အထီမးနီၤ. မ့မ့ၢ်လၢ BGF DKBA သ့ၣ်တဖၣ်န့ၣ် ပတလိၣ်တဲအလီၢ်တအိၣ်လၢၤဘၣ်. ပကဘၣ်တဲအလီၢ်တအိၣ်လၢၤဘၣ်. အဃိသတးန့ၣ် အဝဲဒၣ်ပမ့ၢ်ဘၣ်တဲန့ၣ် ခဲခဲအံၤန့ၣ် ပှၤကညီခဲခဲအံၤန့ၣ်မး လၢပဝဲဒၣ်ပှၤကညီခိၣ်နၢ်အကျါန့ၣ် အဝဲသ့ၣ်သူဝဲဒၣ်တၢ်စိတၢ်ကမီၤဒီး အဝဲသ့ၣ်သူဝဲဒၣ် လက်နက်ကိုင်နီၤ အဝဲဒၣ်တၢ်စုကဝဲၤလၢ အဝဲကမၤပျံၤမၤဖုးတၢ်လီၤမး. တမ့ၢ်လၢအဝဲဒၣ် အဝဲကပၢတၢ်လိၤလိၤဘျၢဘျၢတီတီလိၤလိၤဒီး အဝဲပကတဲဒိ ပှၤတၢ်လၢ တဲကၠီကၠိသရၣ်မ့ၢ်ဂ့ၤ နမိၢ်နပၢ်မ့ၢ်ဂ့ၤနီၤ ခိၣ်နၢ်မ့ၢ်ဂ့ၤန့ၣ် တနီၤနီၤန့ၣ် အဝဲဆိကမိၣ်တၢ်လၢပှၤပျံၤအီၤန့ၣ် အဝဲဒၣ် အအိၣ်ဒီးအလၤကပီၤလံမးနီၤ. ပှၤကညီတနီၤနီၤန့ၣ် အပျံၤနၤတမ့ၢ်ဘၣ်. ခီဖျိလၢနလီၤပျံၤနပှၤသးကိၣ်လၢနကမၤဆူးမၤဆါပှၤညီဒီး နမဲာ်ညါန့ၣ်ပှၤကိးနၤလၢသုးခိၣ် နမဲာ်ညါပှၤကိးနၤလၢသရၣ်လီၤ. နလီၢ်ခံန့ၣ်ပှၤဆိၣ်နၤပှၤထုနၤ အခီပညီန့ၣ် နၤန့ၣ် နတကဲဝဲဒၣ်ခိၣ်နၢ်တဂၤလၢအဂ့ၤဘၣ်န့ၣ်ဧါ. ခိၣ်နၢ်တဂၤလၢအဂ့ၤန့ၣ်မး အတလိၣ်နီၢ်ဆိလၢအဘၣ်ဆဲးဒူသးဘၣ်. ပှၤပာ်ကဲပာ်အီၤလံ, ပှၤအဲၣ်ပာ်အီၤလံ, အတလိၣ်တဲတၢ်အါထံၣ်ဘၣ်, အတလိၣ်လံထီၣ်အမဲာ်ဘၣ်, ပှၤအတဲတၢ်န့ၣ် ပှၤဟံးန့ၢ်ဃာ်လီၤ. အဃိန့ၣ် ခိၣ်နၢ်န့ၣ် အိၣ်ဝဲဒၣ်ခံကလုာ် လၢတၢ်တခါအံၤအကျါဒုး အဝဲဒၣ်အိၣ်စှၤဂၤလီၤမး. ဃု, တီလၢနပျဲၢ်ဖိဘီၣ်ဖိအဖီခိၣ်တက့ၢ်စှၤဂၤယလီၤ. နွံ, တူၢ်ဆါသးအါန့ၢ်နပျဲၢ်နဘီၣ်တဖၣ်တက့ၢ်. တူၢ်ဆါသးအါတဂ့ၤ အပျဲၢ်ဘီၣ်ဒူၣ်န့ၣ် အသံမဲာ်ဘျီၣ်ခီၣ်သူၣ်ခီၣ်ကၢ်ညၣ်ဖျီ စုဖျီ ခံခိၣ်ညၣ်ဖျီ ခီၣ်ကံဒုညၣ်ဖျီ အခိၣ်အနၢ်တဒူၣ်န့ၣ် အိၣ်လၢမဲၢ်စီးပူၤန့ၣ် ဃိး, ပလီၢ်သးထီဘိဒ်သိးသုတမၤနၢၤမၤဃၣ်ပျဲၢ်ဖိဘီၣ်ဖိန့ၣ် ကွၢ်လၢဘိးဘျါတဂၤန့ၣ် အဝဲဒၣ်ကယဲၢ်မ့ၢ်ဖိသၣ်လၢလၢဟဲကဲသုးသီန့ၣ် ထိဝဲတီၢ်ဝဲမၤဒၢၣ်ဝဲဒၣ်န့ၣ် ဂုာ်ဃံကၢ်ဘၣ်န့ၣ် ဝံၤလီၤဒ်န့ၣ် ပှၤဖိဒံဖိသၣ်တနီၤလဲၤလဲၤထီၣ်တၢ်မၤလိန့ၣ် တူၢ်ဆါသးတကဲဘၣ် တူၢ်ဆါသးတကဲဘၣ် သံအိၣ်တနီၤဒံး လၢသုးက့ယဲၢ်သ့ၣ် သုးက့အဝဲဒၣ်သုးက့ကၢ်ကၢၤလၢဖိသၣ်ဝဲဒၣ်န့ၣ် အဃိန့ၣ် ခွံ ပာ်သးလၢပျဲၢ်ဖိဘီၣ်ဖိတဖၣ် သိၣ်ဒူသကိးကဒဲ, ပာ်သးလၢပျဲၢ်ဖိဘီၣ်ဖိတဖၣ် မ့ၢ်သိၣ်ဒူသကိးကဒဲကဒဲတက့ၢ်. 10, အိၣ်ဆိးရ့လိာ်ဒီးပျဲၢ်ဖိဘီၣ်ဖိတဖၣ် ဘူးဘူးတံၢ်တံၢ်တက့ၢ်. No way ဒီး တုၤလၢပှၤတဂၤန့ၣ် မ့ၢ်ကဲထီၣ်သုးခိၣ်လီၤဒုးယၤ ပှၤဘၣ်လဲၤထီၣ်ကၠီန့ၢ်, သုးခိၣ်လၢညါခါန့ၣ် အကစၢ်ဖီမ့ၤသ့, ခဲကဲသုးခိၣ်ဒုးအဖီမ့ၤတသ့ဘၣ်. ပှၤဘၣ်လဲၤကၠီန့ၢ်အမံၤ, ဘူးလီၤဒုးန့ၣ် ပှၤဘၣ်ဖီန့ၢ်အတၢ်, မ့ၢ်တနံၤခဲမုၢ်ဆ့ၣ်န့ၣ် ကအီၣ်မတၤဒုးလၢဘၣ်ကးဘၣ် အဝဲ သုးခိၣ်မး. 11, ဟ့ၣ်တၢ်ကလုၢ်ရှဲရှဲဒီး ဘၣ်ဘျိးဘၣ်ဒါတက့ၢ်. တၢ်ခါန့ၣ် နာ်က့အိၣ်လၢအစှၤလီၤ. အဃိန့ၣ် ပမ့ၢ်ဘၣ်တဲကဒါက့ၤန့ၣ်, ပမ့ၢ်ဘၣ်တဲကဒါက့ၤန့ၣ် ကဲသိးဒီးလၢအဝဲသ့ၣ်ကွဲး ကဲသိးဒီးယအဲၣ်ဒိးတဲသုမးနီၤ, အ policy တၢ်သိၣ်တၢ်သီတၢ်ဘျၢ လၢခံကညီဒီကလုာ်စၢဖှိၣ်ကရၢ အဝဲဒၣ်တၢ်သိၣ်တၢ်သီအပူၤန့ၣ် အိၣ်ကနဲၣ်လၢလၢ တၢ်လၢလၢအဘၣ်လဲၤလဲၤလီၤ. တၢ်လၢအကြၢးလဲၤလဲၤလီၤ. ပှၤမ့ၢ်မၤပိာ်ထွဲန့ၣ် ဘၣ်ဆၣ်သနာ်က့န့ၣ် ပှၤကညီလၢအိၣ်လၢတၢ်ကရၢကရိအပူၤန့ၣ် အတလူၤပိာ်ထွဲဒၣ်ဒ်သိးဒီးလၢလၢ အိၣ်လၢလံာ်သ့ၣ်တဖၣ်ဒီးဘၣ်တၢ်ပာ်ပနီၣ်သ့ၣ်တဖၣ်ဘၣ်အဃိသတးန့ၣ် ပဝဲဒၣ် ပဝဲ ပ KNU အတၢ်ကရၢကရိသ့ၣ်တဖၣ်န့ၣ် ခဲခဲန့ၣ် ဘၣ်တၢ်ပာ်ကဲအီၤ, ဘၣ်တၢ်ပာ်ကဲအီၤလီၤစှၤန့ၣ်လၢလၢ ခိၣ်နၢ်အတလူၤပိာ်ထွဲဝဲဒၣ် policy သ့ၣ်တဖၣ်အံၤဘၣ်. ပမ့ၢ်ဘၣ်တဲကဒါက့ၤန့ၣ် ကဲသိးဒီးလၢအဝဲသ့ၣ်တဲလၢမၤသူဝဲဒၣ်တၢ်စုဆူၣ်ခီၣ်တကးဒီး မၤဆူးမၤဆါကမျၢၢ်တဂ့ၤ, မၤပျံၤမၤဖုးကမျၢၢ်တဂ့ၤန့ၣ် ခဲခဲအံၤန့ၣ် ပဝဲဒၣ်ပှၤကညီ ပပှၤကညီဖီၣ်စုကဝဲၤသ့ၣ်တဖၣ်န့ၣ် ကမျၢၢ်ပျံၤဘၣ်အဝဲသ့ၣ်ကိးဂၤဒဲးလီၤ. ဃၣ်ဃၣ်လီၤ. သုးက့ကိးဘ့ၣ်ဒဲးတၢ်လီၢ်ကိးတီၤဒဲးလီၤ. အဘၣ်လဲၣ်န့ၣ် ခီဖျိလၢအဝဲသ့ၣ်အိၣ်ဒီးကျိလၢဝၣ်အဃိန့ၣ် တဘျီတခီၣ်ပတဲလၢ KNU KNU အနီၢ်ကီၢ်န့ၣ် တမ့ၢ်လိၣ် KNU ဘၣ်. အလိၣ်ပှၤကညီလၢလၢ အပၢဆှၢဝဲဒၣ်တၢ်ကရၢကရိဝဲန့ၣ် လၢတလူၤပိာ်ထွဲဝဲဒၣ်တၢ်ကရၢကရိဝဲန့ၣ် အတၢ်သိၣ်တၢ်သီဘၣ်. အအံၤပမ့ၢ်ဘၣ်က့ၤကွၢ်ကဒါက့ၤ တၢ်သိၣ်တၢ်သီလၢအဝဲသ့ၣ်ပာ်လီၤဝဲဒၣ်လၢလၢ အဝဲခိၣ်နၢ်တကပၤမ့ၢ်ဂ့ၤ သုးတကပၤမ့ၢ်ဂ့ၤန့ၣ် ပမ့ၢ်လဲၤဖးဝဲန့ၣ် အဝဲကဲဒၣ်တၢ်တခါလၢလၢ အဘၣ်ဘျိးဘၣ်ဒါခဲလၢာ်ခဲဆ့လီၤ လၢတၢ်ကွဲးလီၤပာ်အီၤန့ၣ် တၢ်တလူၤပိာ်ထွဲဘၣ်. တၢ်ဖီၣ်ဆူၣ်ဖီၣ်ကၠီၤက့ၤကဲထီၣ်ကဒါလၢလၢပဝဲဒၣ်ပှၤကညီဖိကဒဲကဒဲ လၢမ့ၢ်ဝဲဒၣ်ပှၤကညီဖီၣ်စုကဝဲၤဒီး အဝဲဒၣ် ဖိသၣ်ပိာ်မုၣ်ဖိလၢသဝီပူၤမ့ၢ်ဂ့ၤ, ဖိသၣ်ပိာ်မုၣ်လၢလၢ အဝဲဟဲကဲသုးသီမ့ၢ်ဂ့ၤ, ဖိသၣ်လၢလၢ အဝဲဘၣ်လဲၤဘၣ်တၢ်လဲၤဖီၣ်ဆူၣ်န့ၢ်အီၤလၢတၢ်ပၢဆှၢဝဲအက့ၤကိးသ့ၣ်တဖၣ်န့ၣ်မ့ၢ်ဂ့ၤန့ၣ် ခိၣ်နၢ် သုးခိၣ်သုးနၢ်သ့ၣ်တဖၣ်န့ၣ်န့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဒီးမၤဟးဂူာ်မၤဟးဂီၤဝဲဒၣ် လၢမနုၤအဃိသတးလဲၣ်, ခီဖျိလၢလၢ အဝဲဒၣ် လၢခီဖျိလၢလၢအဝဲသ့ၣ်န့ၣ် အိၣ်ဒီးတၢ်စုကဝဲၤအဃိသတးန့ၣ်, ဘၣ်ဆၣ်သနာ်က့လၢလံာ်လၢလၢ policies အပူၤန့ၣ် နစုကဝဲၤအိၣ်နာ်က့တမ့ၢ်လၢနကဘၣ်မၤပျံၤမၤဖုးမၤအၢမၤသီကမျၢၢ်ထံဖိကီၢ်ဖိဘၣ်. နထံၣ်ဧါ. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် တၢ်ခဲလၢာ်ခဲဆ့လၢလၢဘၣ်တၢ်ပာ်တ့ၢ်ဃာ်ဝဲဒၣ်လၢ ကညီဒီကလုာ်စၢဖှိၣ်ကရၢအလံာ် policies အပူၤန့ၣ် အကဲဝဲဒၣ် တၢ်လၢအဘၣ်ဒီးအကြၢးလဲၤလဲၤလီၤ. တၢ်မၤသးပှၤကညီလၢပၢဂ့ၤတၢ် ပှၤကညီလၢမၤထွဲဂ့ၤတၢ်န့ၣ် တမၤလၢလၢ တၢ်မ့ၢ်တၢ်တီဒီးတမၤလၢ policies အဖီခိၣ်ဘၣ်အဃိသတးန့ၣ် အအံၤဘၣ်ဃးဒီးဒ့မုၣ်ဖိတဂၤလၢလၢအဝဲဒၣ် နီၢ်ထံထၣ်ဖီန့ၣ်, ဘၣ်ဃးဒီးနီၢ်ထံထၣ်ဖီတဂၤလၢအဘၣ်တၢ်မၤသံအီၤန့ၣ်, အဝဲဒၣ်ပဝဲပှၤကညီခိၣ်နၢ်, ကညီခိၣ်နၢ်လၢတီအူတကပၤလၢအဝဲမ့ၢ်ဒၣ်သုးက့ခံ ကီၢ်ရ့ၣ်သ့ၣ်တကပၤန့ၣ်, ဟ့ၣ်ထီၣ်ဝဲဒၣ်တၢ်ကစီၣ်လၢလၢ အဝဲဒၣ် ခေတ်သစ် Media လၢလၢပယီၤသုးမီၤစိရိၤဖီၣ်ဆူၣ်မၤဆူၣ်ဝဲဒၣ်မ့ၢ်နီၤ. ယကတဲသုဒီပုၢ်ဝဲၢ်သ့ၣ်, ခဲခဲအံၤန့ၣ် social media အခ့နီၣ်ဂံၢ်တၢ ပှၤသိအီၤဝဲဒၣ်မံၤ ပှၤသိအီၤဝဲဒၣ် media လၢအမံၤဒိၣ်သၣ်ဒိၣ်လၢ ပှၤကဂျ့ထဲဝဲဒၣ်ပြည်သူ ဘၣ်ဃးဒီးဝဲဒၣ်လၢနီၢ်ဖီ အဝဲဒၣ်နီၢ်ထံထၣ်ဖီ ဘၣ်ဃးဒီးလၢနီၢ်ထံထၣ်ဖီတၢ်ဂ့ၢ်တခါအံၤန့ၣ် ပယီၤသုးမၤဝဲတသ့ၣ်ညါဘၣ်, ပှၤသဝီဖိမၤဝဲတသ့ၣ်ညါဘၣ်, ပှၤကညီသုးလဲၤမၤအီၤဒီးပှၤတသ့ၣ်ညါဘၣ်. ပှၤတယာ်ဝဲဒၣ်လီၤ. လၢတယာ်အဖီခိၣ်န့ၣ် အဝဲသ့ၣ်လဲၤသီၣ်ထီၣ်ဝဲဒၣ်တၢ်ကစီၣ်လၢ ခေတ်သစ် Media န့ၣ်လၢ ပယီၤသုးမီၤစိရိၤထိဝဲဒၣ်စ့ၣ်ထိ အဝဲဒၣ်ယလဲၤစ့ၣ်ကၠီထိအဃိသတးန့ၣ် တၢ်ကဲထီၣ်သးလၢတၢ်ပိာ်မုၣ်တဂၤန့ၣ် ကဲအံၤကဲန့ၣ် ဒ်သိးဒီးမ့ၢ် online တကပၤနာ်က့အတၢ်ကစီၣ်န့ၣ် အတမ့ၢ်တတီဘၣ်, လၢအဝဲပာ်ထီၣ်လၢ social media အဖီခိၣ်န့ၣ် အတမ့ၢ်တတီဘၣ်ကအိၣ်ဒီးအမ့ၢ်အတီသ့ၣ်ကအိၣ်လီၤ. လၢပဝဲဒၣ် အဝဲဒၣ်လၢပှၤကညီလၢထီဒါမ့ၢ် online တကပၤန့ၣ်ဒီးနာ်က့န့ၣ် ကဲသိးမ့ၢ် online အမံၤကဟးဂီၤ, ကဲသိးဒီးလၢ စစ်ကောင်စီ အမံၤန့ၣ် အဝဲဒၣ်ကဖျါလၢအဖီၣ်ဆူၣ်ဖီၣ်ကၠီၤတၢ်န့ၣ်န့ၣ် အဝဲသ့ၣ်နာ်က့ဟးတီၣ်ထီၣ်ဟးဂီၤစ့ၢ်ကီးဒၣ်လီၤ. ကဲသိးဒီး စစ်ကောင်စီ ဟးတီၣ်ထီၣ်ဒၣ် KNU လၢအကၠၢဖဲ KNU န့ၣ် အဝဲဒၣ်သဘိမ့ၢ်မတၤဒ်လဲၣ်လၢခံန့ၣ်ဒၣ်အရ့န့ၣ်မ့ၢ်ယါ ပဝဲဒၣ်လၢပကစၢ်ကျိၤကျါ ဝဲဒၣ်ပဝဲဒၣ်ပကဲပှၤကညီဖိဒီး ပကဆိကမိၣ်လၢ KNU န့ၣ် အကဲဒၣ်သဘိမတၤဒ်ဝဲလဲၣ်. အဘၣ်လဲၣ်န့ၣ် ပပှၤကညီပလိၣ်ဘၣ်က့ၤပဝဲဒၣ်ပတၢ်သဘျ့ လၢပယီၤအဂီၢ်န့ၣ် ကဲထီၣ်လၢသဘိ ပယီၤဟးတီၣ်ထီၣ်လၢတရားစွဲ မတၤဒုစွဲ မတၤဒုစွဲ အန့ၣ်ပတဲပယီၤလၢအဟးတဲကြီတၢ်လီၤမတၤဒ်လဲၣ်. အအံၤနာ်က့ အဝဲသ့ၣ်ဟးတီၣ်ထီၣ်ကြီတၢ်ကစီၣ်လၢတၢ်ကစီၣ်သန့ဖးဒိၣ်က့လီၤ. ဘၣ်ဃးဒီးတၢ်ပိာ်မုၣ်ဖိတဂၤန့ၣ်န့ၣ် လၢ KIC တၢ်ကစီၣ်န့ၣ် တဲဒၣ် 17 နံၣ်, လၢ ခေတ်သစ် Media န့ၣ် တဲဒၣ် 18 နံၣ်. ဝဲဒၣ်န့ၣ်တဲလၢအဝဲသ့ၣ်လဲၤတဲန့ၣ်လၢအဖျါလၢ စစ်ကောင်စီ မၤဝဲဒၣ်မး လၢအဝဲသ့ၣ်တပာ်ဖျါဟါ လၢအဝဲသ့ၣ် အဘၣ်လဲၣ် အဝဲသ့ၣ်တပာ်ဖျါဝဲဒၣ်လၢတၢ်ပိာ်မုၣ်ဖိလၢ အဝဲနီၢ်ထံထၣ် နီၢ်ထံထၣ်ဖီတဂၤအံၤ အဖိတဂၤန့ၣ်န့ၣ် ဘၣ်တၢ်ဖီၣ်ဆူၣ်မၤဆူၣ်အီၤလၢ သုးခိၣ်လၢ KNLA အကျါတဂၤလီၤ. ဒီးဒၢထီၣ်ဝဲဒၣ်လၢသုးခိၣ်တဂၤန့ၣ်လီၤ. ဒီးသုးခိၣ်တဂၤန့ၣ်သ့ၣ်ညါလၢဖိသၣ်မုၣ်တဂၤန့ၣ် ဒၢထီၣ်ဝံၤအလီၢ်ခံန့ၣ် ဆါလီၤအီၣ်ဝံၤအဟံၣ်ခံဖျၢၣ်လၢ အဝဲဒၣ်သုးက့ခံဝံၤန့ၣ် ဟဲထီၣ်ဆှၢက့ၤအဖိအမါလၢဘဲကျိးန့ၣ် လၢတၢ်ဂ့ၢ်မတၤဒ်လဲၣ်. မ့ၢ်န့ၣ် ပတၢ်ပိာ်မုၣ်ဖိတဂၤအံၤ အနောက်ကြောင်းဒုးတကွဲးဝဲဒၣ်, လဲၤကွဲးဒၣ်ရဲၣ်လၢတၢ်ပိာ်မုၣ်ဖိတဂၤအံၤ အပှၤဖီၣ်ဆူၣ်မၤသံအီၤဘျီန့ၣ် နကလဲၤစိာ်ဆှၢလၢ စစ်ကောင်စီ ဒၣ်ရဲၣ်, တမ့ၢ်လၢနသက်သေထောက်ထားအိၣ်နီတမံၤမံၤ နကဟးတီၣ်ထီၣ်ကြီတၢ်ကစီၣ်ယဲန့ၣ် အဃိန့ၣ် ခဲကဲအံၤန့ၣ် ယကတဲသု လၢ NUG တကပၤနာ်က့န့ၣ် ဒ်သိးလၢညါခါန့ၣ် NUG တီၣ်ထီၣ်ဒၣ် လၢ media အဖီခိၣ်န့ၣ် အခးဒၣ်န့ၢ်ဖဲန့ၣ် မတၤဒုန့ၢ်ဖဲန့ၣ် မတၤဒုန့ၢ်ဖဲန့ၣ် သုထံၣ်ဧါ. တုၤလၢခံပှၤကညီလၢ အဝဲဒၣ်ဘၣ်လဲၣ်န့ၣ် ပှၤကညီနာ်က့ အဝဲ ဒ်သိး PDF သ့ၣ်တဖၣ်န့ၣ် လၢတအိၣ်လၢ NUG လၢအီၣ်ခၣ်ဘၣ်အိၣ်ဒီဒူၣ်မး, အဃိန့ၣ် အဝဲသ့ၣ်သ့ၣ်ညါထွဲဒၣ်လၢ NUG န့ၣ် အတဲဒၣ်အဝဲတမၤဘၣ်တဲလၢအမၤန့ၣ်, ပှၤလဲၤလီၤကွၢ်လိၣ်အခီၣ်ထံးလၢ မံၤ လိၣ်အခီၣ်ထံးန့ၣ် အဝဲသ့ၣ်တၢ်ဒုးတၢ်ယၤတၢ်ဟူးတၢ်ဂဲၤတအိၣ်နီတမံၤမံၤဘၣ်. အတီၢ်လၢ ခေတ်သစ် Media အပူၤ, အတီၢ်ထီၣ်လၢတၢ်ကစီၣ်ဖးဒိၣ်အပူၤ လၢအဝဲသ့ၣ်မၤဝဲဒၣ်တၢ်တခါန့ၣ်တၢ်တခါန့ၣ် လၢခံဝဲလဲၤဃုသ့ၣ်ညါန့ၣ် NUG လၢအီၣ်ခၣ်တပၣ်နီတဂၤဘၣ် ပၣ်လၢ PDF ဖိမဟာမိတ်ပူၤပီတဒူၣ်န့ၣ်လီၤ. အဃိသတးန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ခဲခဲအံၤန့ၣ် ကဲသိးဒီးလၢဖိသၣ်မုၣ်လၢဘၣ်တၢ်ဖီၣ်ဆူၣ်ဒီးမၤသံကွံာ်အီၤလၢသုးက့ခံ နီၢ်ထံထၣ်ဖီတဂၤန့ၣ် လၢ ခေတ်သစ် Media န့ၣ် အဝဲသ့ၣ်ကွဲးလီၤဝဲဒၣ်လၢ ပယီၤသုးမီၤစိရိၤမး တၢ်လၢပတဲတၢ်တခါလၢအဝဲကဲပယီၤသုးမီၤစိရိၤလံန့ၣ် အခီပညီပသက်သေပထောက်ထားကဘၣ်အိၣ်လၢ ပယီၤသုးမီၤစိရိၤမၤဝဲဒၣ်ဒီးပှၤထံၣ်ထွဲကဘၣ်အိၣ်ဒီး ပကဘၣ်ထံၣ်ဒီး ပကဘၣ်သ့ၣ်ညါလီၤတံၢ်လီၤဆဲးမး ပတီၣ်ထီၣ်တၢ်ကစီၣ်ကဘၣ်သ့မး. တမ့ၢ်လၢမီၤစိရိၤတဖုန့ၣ် အဝဲကဲဝဲဒၣ်ပှၤအၢပှၤသီဒီး အဝဲဒၣ်ပကတဲယဲလဲၣ် ပတဲဒိ မ့ၢ်မီၤစိရိၤန့ၣ် အတၢ်ဖံးတၢ်မၤအိၣ်ယဲန့ၣ်လီၤ. တၢ်န့ၣ်မီၤစိရိၤ ကနၣ်လၢအမံၤန့ၣ် ကဲသိးပကိးလၢမီၤစိရိၤန့ၣ် အဝဲကဲပှၤပိစၢ် အပတီၢ်ထဲလဲၣ်န့ၣ် ပသ့ၣ်ညါလံမ့ၢ်ဧါ. ပတဲဒိ တၢ်ဂ့ၢ်ဝဲန့ၣ် မီၤစိရိၤမ့ၢ်တမၤဘၣ်ဖုးဘၣ်. မ့မ့ၢ်လၢပဝဲဒၣ်ပှၤကညီဖိမး ပှၤကညီလၢအလဲၤမၤတၢ်တဂၤန့ၣ် ခီဒီးအမံၤတထီၣ်သၣ်တထီၣ်ဘၣ်. အန့ၣ်ပှၤတဂၤန့ၣ် သုဆိကမိၣ်န့ၣ်ကဂ့ၤထီၣ်န့ၣ် အခီပညီဒ်သိးဒီးလၢပအိၣ်ဃူဝဲဒၣ်ပှၤကညီလၢအဟးမၤအၢမၤသီတၢ်လီၤတမ့ၢ်ဧါ. ပမ့ၢ်လဲၤတဲလၢမီၤစိရိၤလံဘျီကဝံၤလၢ် တၢ်ဂ့ၢ်န့ၣ် အဃိန့ၣ် ယအဲၣ်ဒိးတဲသးကမျၢၢ်သ့ၣ်တဖၣ်န့ၣ် လီၤလီၤဆဲးခဲခဲအံၤန့ၣ်မး သုကနၢ်ဟူဘၣ်ဝဲဒၣ်လၢ အဝဲဒၣ်တၢ်ဖဲန့ၣ်ပမၤန့ၢ် တၢ်ဖဲန့ၣ်ပမၤန့ၢ် ဝဲဒၣ်ပမၤန့ၢ် ပမၤန့ၢ်မၤန့ၢ် ကဲသိးဒီးလၢမနုၤလဲၣ် ပှၤဟ့ၣ်သုတၢ်မုၢ်လၢ် ပှၤဟဲသု hope ဒ်သိးဒီးလၢတၢ်လၢပှၤလိၣ်ဘၣ်န့ၣ် ပှၤဃ့ကန့ၢ်လၢသုအိၣ် ခဲခဲလၢသုထံလီၢ်ကီၢ်ပူၤန့ၣ် ပှၤလိၣ်ဘၣ်ဒံးတၢ်ဒီဒူၣ်ဒံး, နသုကညီကီၢ်န့ၣ်မ့ၢ် တၢ်ထူးတၢ်တီၤအိၣ်ဒံးဒီဒူၣ်ဒံး, အဃိသတးန့ၣ် အဝဲသ့ၣ်န့ၣ် ကဘၣ်ဂဲၤအီၣ်ဒၣ်ထံရူၢ်ကီၢ်သဲးဒ်အံၤလီၤ. ပှၤတဒူၣ်အံၤန့ၣ် အထံရူၢ်ကီၢ်သဲးဂဲၤဝဲကဲကဲမးအီၣ်ဘၣ်ဝဲဒၣ်လီၤ. ဒီးလၢသုခိၣ်သုနၢ်အါဂၤအကျါန့ၣ် အတလိၣ်ဘၣ်စ့ၢ်ကီးသုတၢ်သဘျ့ဘၣ်န့ၣ် သုကဘၣ်သ့ၣ်ညါလၢတၢ်ဂ့ၢ်မတၤဒ်လဲၣ်. စံးဘှါအံၤ ခဲခဲအံၤန့ၣ် သုကထံၣ်ဘၣ်လီၤလၢမိၢ်ဒီးန့ၣ်, ပှၤချုးန့ၢ်ပယီၤအဂၤ 100 ဘျဲၣ်မ့ၣ်အူလီၤဒ်န့ၣ် ပှၤန့ၢ်လၢကျိချံကျိသၣ်ဒီဒူၣ်ဒီထၢ မၤနၢၤဒုၣ်ဒါတမ့ၢ်တၢ်သးအုးလၢပဂီၢ်ဘၣ်. မ့ၢ်ဝဲဒၣ်တၢ်သးမုာ်လၢပဂီၢ်လီၤ. ဘၣ်ဆၣ်သနာ်က့န့ၣ် ပမၤနၢၤဒုၣ်ဒါဝဲန့ၣ် ပတၢ်မုၢ်လၢ်အိၣ်ဧါ. ကမျၢၢ်ထံဖိကီၢ်ဖိမး မုၢ်လၢ်တၢ်သဘျ့န့ၣ် အယၤကဲနိန့ၣ် သုကတဲလၢအပတီၢ်ထဲလဲၣ်. အအံၤ သုးက့လွံၢ်တၢ်အိၣ်သး ကမျၢၢ် ကမျၢၢ်တၢ်အိၣ်သးဖးနးညါလၢသုးက့လွံၢ်န့ၣ် ဖးနးညါ. ကမျၢၢ်တၢ်အိၣ်သးနးတနးန့ၣ်မး ခဲခဲအံၤန့ၣ် ပဝဲဒၣ်ပှၤဝဲပှၤကညီဒီဒီကလုာ်စၢဖှိၣ်ကရၢတလဲၤလီၤကွၢ်နီတဂၤဘၣ်. မတၤတဂၤလဲၤဟ့ၣ်ဝဲဒၣ်ကသံၣ်ကသီလဲၣ်. မတၤတဂၤလဲၤမၤစၢၤဝဲဒၣ်လၢလဲၤဟံးဒၣ်ပှၤဆါသ့ၣ်တဖၣ်ဒီးက့ၤဆှၢလၢယိၤကီၢ်တၢ်ဆါဟံၣ်လဲၣ်. ယိၤလီၤ. ခဲခဲယိၤလဲၤမၤစၢၤဝဲဒၣ်မး ပှၤကညီလၢအစံၣ်ဒီဒူၣ်ဒီထၢဘၣ်ကီဘၣ်ခဲတဒူၣ်န့ၣ် အအံၤကဲသိးလၢသုးက့လွံၢ်မိၢ်ဒီးန့ၣ် သုလဲၤကွၢ်ဝဲ KNU အသုးပာ်ပှဲၤဂၤလဲၣ်. ပာ်ထဲလၢ PDF အဝဲဒၣ် မဟာမိတ်ပူးပေါင်း တဒူၣ်န့ၣ်လီၤ. ဒဝဲၢ် ပဝဲဒၣ်ပှၤကညီ KNU ပာ်စှၤဂၤလီၤ. အန့ၣ်သုဘၣ်သ့ၣ်ညါတခါလၢ မုၢ်တနံၤလၢ မ့ၢ် online မ့ၢ်တအိၣ်လၢၤဘၣ်နာ်က့န့ၣ် သုဆိကမိၣ်န့ၣ် သုထံသုကီၢ်န့ၣ် NUG မ့ၢ်ဂ့ၤ, ပယီၤလၢ အဝဲဒၣ် န့ၢ်က့ၤဝဲဒၣ်တၢ်စိတၢ်ကမီၤလၢ မ့ၢ် online အိၣ်န့ၣ် အခ့လီၤသု free န့ၣ် ပှၤကမၤသုကဲလဲၣ်သုသ့ၣ်ညါ. တၢ်လီၢ်တခါန့ၣ်ပဒုးလီၤ, တၢ်လီၢ်တခါန့ၣ်ပမၤလီၤ, တၢ်လီၢ်တခါန့ၣ်ပမၤလီၤ. ခဲခဲအံၤန့ၣ် ပမ့ၢ်ဘၣ်ကွၢ်လၢပပှၤကညီကီၢ်ပူၤတီတီန့ၣ်, လၢပပှၤကညီတဒူၣ်လီၤ, အဒုးန့ၢ်ဖိးလီၤန့ၣ် တအိၣ်နီတဖျၢၣ်ဖျၢၣ်ဘၣ်. PDF ပာ်ကိးဖျၢၣ်ဒဲးလီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ခဲကၢၤန့ၣ်မး ပှၤကဟံးကဒါ credit ခဲလၢာ်ခဲဆ့လီၤ. သးခုတဂ့ၤ. ပှၤဝဲဒၣ်ပှၤပယီၤဖိသ့ၣ်တဖၣ်န့ၣ်န့ၣ် အဝဲကဒုးဘၣ်ဝဲဒၣ် မင်းအောင်လှိုင် တဘျီလီၤ. ပဝဲခဲကၢၤန့ၣ် ခဲခဲအံၤပဒုး မင်းအောင်လှိုင်, ခဲကၢၤန့ၣ် ပကဘၣ်က့ၤဒုးကဒါ NUG. တစိၤလၢသုသးတဃၣ်ညါအံၤန့ၣ် မုၢ်လၢ်လၢတၢ်သဘျ့တဂ့ၤ. အဘၣ်လဲၣ်. သုခိၣ်သုနၢ်န့ၣ် တမ့ၢ်အလီၢ်ကီန့ၢ်သုတၢ်သဘျ့ဘၣ်. ကဲသိးဒီးလၢဖါတံၢ်အိၣ်တဂၤ, ပှၤတဲပၠးဘၣ်ယၤအဂ့ၢ်မးနီၤ, ကဲဝဲဒၣ်ခိၣ်နၢ်လၢ KNU အပူၤဖးဒိၣ်တဂၤညါ. ဖါတံၢ်တဂၤန့ၣ် လဲၤသံကွၢ်အီၤဒ်လဲၣ်န့ၣ် အဝဲဒၣ်မ့ၢ်ပှၤကညီဖိအံၤန့ၣ် အတၢ်သဘျ့ကန့ၢ်ဒံးဧါ. အတဲဝဲယဲလဲၣ်တသ့ၣ်ညါ. တန့ၢ်ဘၣ်န့ၣ်ဂ့ၤဒၣ်ခီ. ဒီးဝဲတဂၤတဲအီၤဒီး သုကဲခိၣ်ကဲနၢ် သုကဲဖီထီၣ်စုကဝဲၤဒီး နတဲတၢ်တခါအံၤလီၤဆီရၤလဲၣ်. အတဲဒၣ်ပအိၣ်လၢတၢ်ကရၢကရိကကဲအံၤန့ၣ် တဲဝဲဒၣ် ပဟးတီၣ်ထီၣ်တၢ်ဆီၣ်ထွဲမၤစၢၤ ပဟးတီၣ်ထီၣ် fund လၢထံဂၤကီၢ်ဂၤန့ၣ် အသဘျ့နမးဒဲး နအိၣ်ဒီးနတၢ်သဘျ့ဒံး တဲဝဲဒၣ်. အဃိသတးန့ၣ် မုၢ်မဆါတနံၤညါအံၤ ပဝဲဒၣ်ကညီဒီကလုာ်စၢဖှိၣ်ကရၢလၢဘၣ်တၢ်ကိးလၢ KNU လၢအပၢဝဲဒၣ်ပှၤကညီဒီဒူၣ်လၢအကကွဲၢ်န့ၣ် ဘၣ်မနုၤအဃိသတးလၢကိးလီၤသးလၢပဒိၣ်တဘူၣ်ဘၣ်လဲၣ်. ကိးလီၤသးလၢပဒိၣ်ကဘူၣ်ဧါ, မ့ၢ်ကိးလီၤသးလၢပဒိၣ်ဘျီဒုဒီး ပှၤကဆိကမိၣ်ဝဲသ့ၣ်လၢထံကီၢ်ဒီး ပှၤမ့ၢ်ဆိကမိၣ်ဝဲသ့ၣ်လၢထံကီၢ်ဘျီဒုန့ၣ် ဟးတီၣ်ထီၣ်က့ၤတၢ်မၤစၢၤလၢထံဂၤကီၢ်ဂၤတန့ၢ်လၢၤဘၣ်ဒံဧါ. အဃိန့ၣ် ယတဲသုပှၤကညီဖိသ့ၣ်, သုအိၣ်လၢထံလီၢ်ကီၢ်ပူၤ အထၢသုတၢ်ခိတၢ်သွဲ, ပှၤတဲသုပှၤကဒုးန့ၢ်သုတၢ်, အဝဲဒၣ် ပှၤတဲသုပှၤကဒုးန့ၢ်သုထံသုကီၢ်ယၤ. လၢနသုဘၣ်ကီဘၣ်ခဲအဖီခိၣ်န့ၣ် ပှၤဟးတီၣ်ထီၣ်တၢ်မၤစၢၤလၢထံဂၤကီၢ်ဂၤ ထံဂၤကီၢ်ဂၤ ဆီၣ်ထွဲမၤစၢၤခီဖျိလၢတၢ်ကရၢကရိ မ့ၢ်လၢသုကစၢ်ဒုးသုထံၣ်လၢသုခိၣ်သုနၢ်သ့ၣ်တဖၣ်န့ၣ် ဂုာ်ကျဲးစၢးလၢအဂ့ၤကတၢၢ်လံ. ဟဲအိၣ်ဘၣ်လၢဒဲကဝီၤအပူၤဒုး, ပှၤခိၣ်နၢ်တၢ်ဂုာ်ကျဲးစၢးအံၤဖးဂ့ၤလံ. တၢ်လၢနခိၣ်နနၢ်လၢမ့ၢ်ဂုာ်ကျဲးစၢးန့ၢ်နၤ တၢ်လၢလီၤတံၢ်လီၤဆဲးန့ၣ် တမ့ၢ်ခဲဒုးအိၣ်နၤလၢ ဒုက္ခသည်စခန်း ဘၣ်. ခိၣ်နၢ်လၢအဝဲမ့ၢ်ဂုာ်ကျဲးစၢးတၢ်န့ၣ် အအဲၣ်ဒိးလၢအထံဖိကီၢ်ဖိအိၣ်လၢအကစၢ်တၢ်လီၢ်တၢ်ကျဲဒီးသူၣ်ထီၣ်က့ၤအထံဖိကီၢ်ဖိအဟံၣ်အဃီ အတမၤထၢၣ်ဖးအထံဖိကီၢ်ဖိမ့ၢ်တပၢၤဝံၤလီၤဒုဒီး ဟးဒုးအိၣ်လၢပှၤကီၢ်ယဲၢ်ကဲသိးလၢထွံၣ်လၢထိး. အအံၤယတဲဒၣ်ဝဲန့ၣ် သုကတဲဒီးလၢယၤနာ်က့တဘျီခါ ယအိၣ်ဘၣ်လၢဒဲကဝီၤပူၤ ယအိၣ်ကဲဘၣ်ဒုက္ခသည်. အဃိသတးန့ၣ် ယပဝါမ့ၢ် တၢ်လၢဒုက္ခသည်န့ၣ် မတၤတဂၤအိၣ်မုာ်လဲၣ်. ခဲခဲအံၤ ပှၤကညီလၢအိၣ်လၢဒုက္ခသည်အပူၤသ့ၣ်တဖၣ်န့ၣ်န့ၣ် အတၢ်ခွဲးတၢ်ယာ်မတၤဒုးအိၣ်လဲၣ်. ပှၤမ့ၢ်မီဒီးလဲၤ, ပှၤမ့ၢ်ပတုာ်ဒီးပတုာ်, ပှၤမ့ၢ်က့ၤ ပှၤမ့ၢ်နီဒီးနီ, ပှၤလဲၤလီၤမ့ၢ်ဧါ. တၢ်ဝဲန့ၣ်လီၤ. ကပျးလီၤမ့ၢ်အီၤလဲၤကျိချံ မီထးချံ မတၤဒုချံ ဒီဒူၣ်ဒီထၢထီၣ်ဝဲ တၢ်ကရၢကရိတဖုလၢတဲလီၤအသးလၢအကမၤန့ၢ်က့ၤအပှၤကလုာ်တၢ်သဘျ့လၢကိးလီၤသးလၢပဒိၣ်တဘူၣ်ဘၣ်န့ၣ်, တစိၤလၢအဝဲသ့ၣ်သးန့ၣ် အကမၤအီၣ်ဆၣ်လၢတၢ်ကရၢကရိအမံၤ, တစိၤလၢအဝဲသ့ၣ်သးန့ၣ် အကမၤအီၣ်ဆၣ်လၢအပှၤကလုာ်န့ၣ်, အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. သုက့ၤဆိကမိၣ်ပၠးစၢၤဝဲ သုးခိၣ်တဂၤလၢယတဲသုန့ၣ်, ထံကီၢ်တန့ၢ်ဘၣ်မးသးတၢ်ဂီၢ်တဲဝဲဒၣ်. အိၣ်လၢတၢ်ကရၢကရိယဟးတီၣ်ထီၣ်တၢ်ဆီၣ်ထွဲမၤစၢၤလၢထံဂၤကီၢ်ဂၤန့ၣ် အသဘျ့ဒၣ်ခီတဲဝဲ. အဃိန့ၣ် စီၤကီၢ်ဧါ ဒၣ်ဘီဧါ အဲၣ်စ့ဝါဧါ မူဂ့ၤဧါ ကွၢ်ဒၣ်ဝဲ. ကဲသိးဒီးမူဂ့ၤသ့ၣ် အဲၣ်စ့ဝါသ့ၣ် စီၤကီၢ်သ့ၣ်အပတီၢ်န့ၣ် တမ့ၢ်ပှၤဒုးန့ၢ်ထံဒုးန့ၢ်ကီၢ်ပတီၢ်ဘၣ်. ပှၤဒုးန့ၢ်ဟံၣ်တၢၣ်လၢယိၤကီၢ်ပူၤအပတီၢ်. အဃိန့ၣ် တၢ်ဒုးန့ၣ် အကွၢ်ဧါ တကွၢ်ဧါန့ၣ် သုကွၢ်သုတယာ်ဘၣ်လီၤတမ့ၢ်ဧါ. လၢညါခါန့ၣ်ကလဲၣ်, သုးက့ဃုန့ၣ် ဒုးန့ၢ်က့ၤဝဲဒၣ်တဝူတဝး မတၤဒုတဝးလံ. တၢ်ဒုး 5 နံၣ်အတီၢ်ပူၤ သုးက့တဘ့ၣ်တ free ဘၣ်န့ၣ် သုးက့ကိးဘ့ၣ်ဒဲးဘၣ်အိၣ်လၢကဘီယူၤအဖီလာ်န့ၣ် အအံၤခဲခဲအံၤန့ၣ် အဝဲသ့ၣ်မၤဝဲကဲလဲၣ်သုသ့ၣ်ညါ. အဝဲသ့ၣ်ဟးပိာ်ဝဲဒၣ် ပယီၤထံရူၢ်ကီၢ်သဲးခံလၢထံချၢကီၢ်ချၢ, အါကိးဝဲဒၣ်ပယီၤလၢဟးလၢထံဂၤကီၢ်ဂၤ, ဟးတဲလီၤကီၢ်ပယီၤအဂ့ၢ် ဟးတဲအီၣ်မ့ၤအီလၢအဂ့ၢ်တဒူၣ်န့ၣ် အခံ ဝံၤဘျီန့ၣ် အဝဲသ့ၣ်တဂၤဒီးတဂၤန့ၣ်မး ကိးယူၤလီၤအသးညါ ကဲသိးပှၤကူၣ်ဘၣ်ကူၣ်သ့ နမၤလၢနပှၤကလုာ်အဂီၢ် နဟးပိာ်လၢပယီၤခံ တၢ်ကူၣ်ဘၣ်ကူၣ်သ့လၢနမၤလိန့ၣ် လဲၤလၢတၢ်ကလီကလီန့ၣ် အအံၤလၢအဝဲသ့ၣ်ကစၢ်ကျိၤကျါန့ၣ် ခဲခဲအံၤန့ၣ် အဝဲသ့ၣ်ထံၣ်ဒၣ်လၢမ့ၢ်အီၤလဲၣ်န့ၣ် ဟီၣ်ခိၣ်ဒီဖျၢၣ်တၢ်ဆီၣ်သနံးအီၤ ဒီးပယီၤကဒဲကဒဲတၢ်အ့ၣ်လိာ်သး ပယီၤလၢဟဲလၢထံချၢကီၢ်ချၢလၢပဒိၣ်ပပှၢ်သ့ၣ်တဖၣ်န့ၣ် ဟးတဲအၢတဲသီဝဲဒၣ် မ့ၢ်အီၤလဲၣ်, မ့ၢ်အီၤလဲၣ်ဒ်ဝဲတဲအၢတဲသီန့ၣ် အကြၢးလီၤ. တၢ်အဝဲအိၣ်မူကဲန့ၣ် အဝဲအိၣ်မူကဲန့ၣ်ဝဲ တၢ်ပှၤထီဒါအီၤက့ၤဒီး တမ့ၢ်ဧါ. အဃိန့ၣ် စကဲမူဘၣ်သးတဲသုတခါလၢ သုခိၣ်သုနၢ်လၢတဲလၢကဒုးန့ၢ်က့ၤသုထံသုကီၢ်အါထီၣ်ကိာ်ပူၤလၢသိအီၣ်ဝဲဒၣ်ကီၢ်သူလ့ၤန့ၣ်, သုမ့ၢ်ထံၣ်လၢသုကစၢ်မဲာ်န့ၣ် တဲအီၤပ့ၤနကိာ်ပူၤဘၣ်လံ. ယၢၤထီၣ်ကီၢ်သူလ့ၤအမံၤတဂ့ၤ တဲအီၤ. သုအိၣ်မူမုာ်လၢတၢ်ကရၢကရိန့ၣ် အိၣ်မူအီၤဖဲန့ၣ် တဲအီၤန့ၣ်. အအံၤန့ၣ် ပှၤကတဲလၢပှၤ KNLA PDF ပူၤပီန့ၢ်ဝဲဒၣ်မ့ၢ်အီၤလဲၣ်တၢ်လီၢ်. ယဲတမ့ၢ်တၢ်ထူးခြားလၢယဂီၢ်ဘၣ်. အဘၣ်လဲၣ်. ပယီၤကဒဲကဒဲအက့ၤန့ၢ်လီၤကဒါသးတၢ်, အတဘၣ်ဆဲးပှၤဘၣ်. တၢ်လၢအဘၣ်ဆဲးပှၤန့ၣ် ပကဲပှၤကညီ ပကဘၣ်မၤပှၤကညီတၢ်မၤ. ပထံဖိကီၢ်ဖိ စံၣ်မှံဟးဖျိးအနံၣ် 70 ဘျဲၣ်အံၤန့ၣ် လိၣ်ဘၣ်ဝဲဒၣ်လၢပယီၤပၢအီၤလၢ်. အတလိၣ်ဘၣ်ဝဲဒၣ်ကစၢ်ထံကစၢ်ကီၢ်ယၤ. အဃိန့ၣ် သနူလၢပဝဲဒၣ်ကညီခိၣ်နၢ် ကညီဒီကလုာ်စၢဖှိၣ်ကရၢခိၣ်နၢ် ဂဲၤလိာ်ဝဲဒၣ်ထံရူၢ်ကီၢ်သဲးမုၢ်မဆါတနံၤညါအံၤန့ၣ် trash လီၤ. အတမ့ၢ်လၢအကမၤန့ၢ်သုတၢ်နီတမံၤမံၤဘၣ်. သုက့ၤကွၢ်ကဒါစးလၢ မိၢ်ကိၢ်, သုက့ၤကွၢ်ကဒါလၢယိၤဒိၣ်ကီၢ်, သုက့ၤကွၢ်ကဒါလၢရခၢၣ်ကီၢ်, သုက့ၤကွၢ်ဒၣ်လၢန့ၣ်, ခီဖျိလၢပယီၤအါကိးဝဲဒၣ်တရူး တၢ်လီၢ်တၢ်ကျဲအါခါလၢအဘၣ်ဟ့ၣ် show က့ၤဝဲဒၣ်, ခီဖျိတရူးတၢ်ဆီၣ်သနံး, သုက့ၤကွၢ်ဝဲဒၣ်သုကညီကီၢ်ပူၤန့ၣ် တရူးဝၢ်လီၤပှဲၤပှဲၤလံ. ဘၣ်ဆၣ်သနာ်က့ ပှၤကညီလၢအီၣ်ဘၣ်ဝဲဒၣ်ပှၤစုဃံၣ်စုဃိးသ့ၣ်တဖၣ်န့ၣ်န့ၣ်, ဘၣ်သးမၤလၢပှၤကလုာ်အဂီၢ်နာ်က့ အမၤက့ၤဝဲတသ့လၢၤဘၣ် ခီဖျိလၢတၢ်ဂ့ၢ်မနုၤလဲၣ်, အီၣ်ဘၣ်ပှၤစုဃံၣ်စုဃိး အအံၤပှၤဟဲခူၣ်လၢာ်လၢသုးက့နွံဟီၣ်ကဝီၤန့ၣ်, ပှၤဟဲခူၣ်လၢာ်လၢမတၤတဂၤလဲၣ်, ပှၤခူၣ်လၢာ်လၢတရူး, သုးက့ယဲၢ် တရူးယိၤပယီၤယီ အဃိန့ၣ် တၢ်ပၢၢ်ဆၢဝဲအံၤလၢပကဘၣ်ဒုးအိၣ်ထီၣ်ဒၣ်တၢ်ဒုးတၢ်ယၤဒိၣ်ဒိၣ်မုၢ်မုၢ်ဒီး, ပဒိးစံၣ်ကမျၢၢ် ပဒိးဖှီၣ်ဒိးယာ်ကမျၢၢ် ကမျၢၢ်တၢ်အီၣ်တၢ်အီလီၢ်ဟးဂီၤ ကမျၢၢ်ဟံၣ်ဃီဟးဂီၤန့ၣ် အတၢ်မ့ၢ်ကၢ ကဲလီၤသုကတဲယၤယဲအံၤ, ပလိၣ်ဘၣ်စံၣ်လိၣ်ဘၣ်ကၢၢ်န့ၣ် ပဘၣ်ဒုးန့ၣ်လီၤ. လီၤတံၢ်ဝဲပဘၣ်ဒုးန့ၢ်ဝဲ. ဘၣ်ဆၣ်သနာ်က့တၢ်ဒုးဝဲအံၤန့ၣ် ကဲသိးသုတဲမ့ၢ်အီၤလဲၣ်န့ၣ် ဒ်ရွေးကောက်ပွဲဧါ, ဒ်ရွေးကောက်ပွဲအတုအယောင်, နင်တို့ရဲ့တော်လှန်ရေးလည်း အတုအယောင်ပဲ. စစ်မှန်တဲ့တော်လှန်ရေးမှမဟုတ်တာ. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပဝဲဒၣ်ပပှၤကညီဖိမုၢ်မဆါတနံၤညါအံၤန့ၣ် ကယဲၢ်မ့ၢ်ခိၣ်နၢ်ဂျ့ထဲဝဲဒၣ် ခိၣ်နၢ် brainwash အဝဲသ့ၣ်န့ၣ် အခိၣ်နူာ်မးတမၤတၢ်မၤလၢၤဘၣ်. မ့ၢ်အကဘၣ်ကနၣ်က့ၤလၢအပဲာ်ထံနီၤဖးတၢ်ခီဧါ, အကဘၣ်ကနၣ်လၢအခိၣ်အနၢ်ခီဧါ မးတသ့ၣ်ညါလၢၤဘၣ်. နလဲၤသံကွၢ်စၢ် နလိၣ်ဘၣ်နထံနကီၢ်ဧါ နကမၤလၢပှၤ အဟၢ ဃီဖဲသုမၤဘၣ်န့ၣ် သုမ့ၢ်မၢပစံၣ်ဒီးပကစံၣ်လီၤ, သုမ့ၢ်မၢပအိၣ်ဒီးပအိၣ်လီၤ, ပဝဲဒၣ်ပှၤအံၤပတသ့ၣ်ညါတၢ်နီတမံၤလၢၤဘၣ်. တုၤလၢကမျၢၢ်န့ၣ်မး တၢ်တူၢ်ဘၣ် 70 ဘျဲၣ် တၢ်စံးတၢ်ကတိၤဟဲဖျါထီၣ်က့ၤဒ်န့ၣ်န့ၣ် နဘၣ်သ့ၣ်ညါသးလၢာ်ဝဲသ့ၣ်ဖးယံာ်လံ. ခဲခဲအံၤန့ၣ် အဝဲသ့ၣ်မၤဝဲဒၣ်မနုၤလဲၣ်န့ၣ်, ဟဲက့ၤလီၤကိးဒၣ်တရူး, ဆါဝဲဒၣ်ကညီကီၢ်, ဆါလီၤဝဲဒၣ်ဟီၣ်ခိၣ်ဟီၣ်ဒံး, ပှၤကညီလၢခးတဒူၣ်နီၣ်ဒိးခးလဲလိာ်. သုးက့ 3 4 5 6 7 တရူးလၢလဲဝဲ စံးဘှါယ့ဒီး တရူးဒီဒူၣ်, အဃိသတးန့ၣ် တၢ်ဒုးဝဲအံၤ ပမ့ၢ်သ့ၣ်ညါလၢမုၢ်တနံၤပဒုးပဒုးပသံဒုးသံဒုးသံဒုးဘျီၣ်ဒိတိၤဒိဒုးဒုးဒုး ကဲထီၣ်မုၣ်ကမဲဖိဃဲဒီဒူၣ်ဒီး တမုၢ်တနံၤန့ၣ် အဝဲဒၣ်ကကဲထီၣ်တရူးတၢ်လီၤ. တရူးကဆီၣ်သနံးပှၤဒ်သိးဒီးတရူးဆီၣ်သနံးဒၣ်အဝဲဒၣ်ကလုာ်ဒူၣ်လၢအဂၤလီၤန့ၣ်, ဒုးမးမတၤဒုးလီၤ. မၤလၢဂီၤတၢ်ဆၢကတီၢ်တမ့ၢ်ဧါ. အယဝဲတခါကကိးပသူလၢထံဂၤကီၢ်ဂၤ, ထံဂၤကီၢ်ဂၤထံဒိၣ်ကီၢ်ဒိၣ်လၢအလီၤဆီဒၣ်တၢ်ဒ်သိးကီၢ်အမဲရကၤသ့ၣ်တဖၣ်န့ၣ် ကမၤစၢၤဝဲသ့ၣ်လၢကဆီၣ်သနံးမင်းအောင်လှိုင်. Fine, မင်းအောင်လှိုင်မ့ၢ်သံဒၣ်လဲာ်န့ၣ် တၢ်လၢပယီၤန့ၣ် အဝဲကဟ့ၣ်လီၤဝဲဒၣ်ကလုာ်ဒူၣ်လၢ ရာထူးလၢသမ္မတမတၤဒု အတအိၣ်နီတခီခီဘၣ်, တအိၣ်နီတဃာ်. အဝဲသ့ၣ်န့ၣ် ထီဘိန့ၣ် အဲၣ်ဒိးသ့ၣ်ညါလီၤ, ပြည်မလီၤ. အဃိန့ၣ် သုမ့ၢ်သ့ၣ်ညါလီၤသးလၢပယီၤန့ၣ် ပာ်လီၤသးလၢပြည်မလီၤ. သုသ့ၣ်ညါပယီၤန့ၣ် ကဘၣ်ကဲ ကီၢ်ခိၣ်န့ၣ် ကဘၣ်မ့ၢ်ဝဲဒၣ်ပယီၤလီၤန့ၣ် အခီပညီန့ၣ် သုလဲၤဒိးပၢလီၤသးလၢပယီၤလီၤဒီး သုခးပယီၤမးမတၤဒုလဲၣ်. ခးတဂ့ၤ, မၤဟးဂီၤကမျၢၢ်တဂ့ၤ. မ့ၢ်ဟီန့ၣ် အဝဲဒၣ်ဖုဖုကွဲးထူဝ့တဲဝဲဒၣ် ကီၢ်ပယီၤကီၢ်စၢဖှိၣ်, ဝဲဒၣ်ပဘၣ်လဲၤလၢကီၢ်ပယီၤ, ဟီက့ၤ, ကီၢ်ပယီၤကီၢ်စၢဖှိၣ်စ့ၢ်မး, ပပှၤကညီဖိန့ၣ် လီၤကီက့ၤတၢ်မုာ်တၢ်ခုၣ်လံ တဘၣ်သးစံၣ်လၢၤဘၣ်. မၤမ့ၢ်ချ့ တဘၣ်မ့ၢ်အတူၢ်အယၤအီၤတဂ့ၤ. မ့မ့ၢ်လၢပဒိၣ်တီနံၤတဂၤဒီးဃိဒီး federal unit, federal unit, okay, စစ်မှန်လား, ပြည်သူကို ဂျင်းထည့်နေတာလား, ဒါမှမဟုတ်ရင် အပြောကောင်းနေတာလား, ရှိသေးတယ် ပြည်သူရဲ့ ဒီလူတွေကလေ နင်တို့ကို, ငါ့ရဲ့ပြည်သူဆိုရင်လေ, ငပေါပဲ, ပညာမတတ်ဘူး, ဦးနှောက်မပေါက်ဘူး, ငါတို့ပြောရင်ပြီးတာပဲ ဆိုပြီးတော့လေ, သူတို့လုပ်ချင်သလို သူတို့လုပ်နေတယ်လေ အခုက. အဃိန့ၣ် ယအဲၣ်ဒိးတဲသုတခါလၢ သုတဘၣ်လိၣ် ကောင်းစားစရာမလိုဘူး, ခိၣ်နူာ်ၡိးတဂ့ၤ, အါဘၣ်လဲၣ်. မင်းအောင်လှိုင်ကတော့ ရွေးကောက်ပွဲကို အတုအယောင်လုပ်မယ်, ဒီတော်လှန်ရေးလှုပ်ရှားနေတဲ့လူကတော့ တော်လှန်ရေးအတုအယောင် ဆက်လုပ်ဦးမှာပဲ. အဃိန့ၣ် တၢ်ဖံးတၢ်မၤတခါ တၢ်မ့ၢ်တၢ်တီမ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. Okay, ဘၣ်ဃးဒီးတၢ်ဂ့ၢ်ဝဲန့ၣ် လၢယဖးဖျါထီၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်အလံာ်, ဒီးအဝဲသ့ၣ်ကစၢ်တၢ်ဖံးတၢ်မၤမုၢ်မဆါတနံၤညါအံၤန့ၣ် ဘၣ်လိာ်သးတဘၣ်လိာ်သးန့ၣ် စကဲမူရှဲပၠးသုဝံၤလံနီၤ. ဒီးဘၣ်ဃးဒီးလၢ အဝဲဒၣ်ပှၤဟးတီၣ်ထီၣ်တၢ်ကစီၣ်လၢ media ဖးဒိၣ်အဖီခိၣ်နာ်က့န့ၣ် တမ့ၢ်အမ့ၢ်အတီခဲလၢာ်ဘၣ်န့ၣ် သုကဘၣ်သ့ၣ်ညါ. ယၤအံၤတကဲနတၢ်ကရၢကရိဘၣ်. ယတကဲနတၢ်ကရၢကရိဘၣ်အဖီခိၣ်န့ၣ် ယတဲဟးဂီၤနၤလီၤ. ဒီးပှၤကညီလၢကွၢ်ဝဲဒၣ် media တခါန့ၣ် ပှၤကညီလၢအဝဲစဲးဝဲဒၣ်ယၤတဒူၣ်န့ၣ် အခဲနာ်အီၣ်ယၤလီၤ. အဃိန့ၣ် အဝဲသ့ၣ်တၢ်ကစီၣ်တလီၤတံၢ်လီၤဆဲးဘၣ်နာ်က့ အဝဲသ့ၣ်ဟးပာ်လီၤဝဲဒၣ်ဘူးဒံးဧါ. ခဲခဲန့ၣ် နိုင်ငံရေးန့ၣ် ပှၤဘီမးလီၤ ပှၤညံလိာ်သး. ဝံၤန့ၣ် တၢ်ပဲာ်ထံနီၤဖးအီၤဒ်န့ၣ် က့ၤအိၣ်ကဒါလၢကမျၢၢ်အစုပူၤမး. ဒီးကမျၢၢ်လၢအခိၣ်နူာ်တပဆါဘၣ်. ကမျၢၢ်လၢငတိငအါဒူၣ်န့ၣ်ဒီး မ့ၢ်ကွၢ်ဝဲဒၣ်တၢ်ကစီၣ်တဂၤလီၤဘျီဒီး အဝဲကနာ်ဝဲဒၣ်ပှၤတဂၤန့ၣ်လီၤ. ဒီးအဝဲဒၣ်ပှၤကမျၢၢ်လၢကွၢ်ဝဲဒၣ်တၢ်ကစီၣ်ဟီၣ်ခိၣ်ဒီဖျၢၣ်ဒီး အမ့ၢ်ကွၢ်ဘီမးလၢအံၤတဂၤတဲယဲန့ၣ် အဝဲမ့ၢ်လဲၤကွၢ်ဝဲဒၣ်ဘီမးလၢဝဲတဂၤတဲယဲန့ၣ် အဝဲဘၣ်က့ၤသိသးက့ၤဝဲဒၣ်ဒ်ဧါ, ဝဲတဂၤတဲမ့ၢ် ဝဲတဂၤတဲတမ့ၢ်ဘၣ်အဃိန့ၣ် မ့ၢ်လၢပှၤကညီဖိအီၤဒီးအတမ့ၢ်ကဲန့ၣ်ဘၣ်. ပှၤမ့ၢ်တဲလၢမ့ၢ်လၢဘျီကွၢ်တဂၤလီၤဝံၤလီၤတကဲန့ၣ်ဒ်ဧါ. အဃိန့ၣ် ပလဲၤပတဲပၠးသုတၢ်အံၤန့ၣ် ကနၣ်မ့ၢ်ထံ ဒုးထီၣ်ဝဲ န့ၢ်ထီၣ်ဝဲမီၤစိရိၤတၢ်ဖဲကန့ၢ်မီၤစိရိၤတၢ် ခီဖျိလၢ PDF ဖိသ့ၣ်တဖၣ်မၤလၢာ်ဂံၢ်မၤလၢာ်ဘါဒီး တၢ်သ့ၣ်တဖၣ်လၢ PDF ဟဲမၤလၢကညီကီၢ်ပူၤန့ၣ် အမၤမတၤဒ်လဲၣ် န့ၢ်ဖိပှဲၤဖျၢၣ်လဲၣ် တၢ်တခါန့ၣ် အပၣ်ဖဲလဲၣ်ဖဲလဲၣ်ပှဲၤဂၤလဲၣ်န့ၣ် လၢအဝဲသ့ၣ်စရီပူၤန့ၣ်အိၣ်ခဲလၢာ်လီၤ. လၢခံန့ၣ် တၢ်သ့ၣ်တဖၣ်န့ၣ်န့ၣ် အဝဲညံဝဲဒၣ်ပှၤကညီဖိမ့ၢ်တန့ၢ်ဘၣ်န့ၣ် အကထုးထီၣ်ဝဲစရီတဒူၣ်န့ၣ်လီၤ သုသ့ၣ်ညါ. ဝံၤန့ၣ် အကပၢဝဲဒၣ်ပှၤကညီကီၢ် ပှၤကညီဖိတနီၤနီၤလၢတတူၢ်လိာ်ဘၣ်ဒီး ပှၤကညီဖိက့ၤစးထီၣ်တၢ်ပၢၢ်ဆၢလၢအခီၣ်ထံးဒီးန့ၣ် ဘျီဒီးစံၣ်ဒီး သုစံၣ်မုာ် okay လၢသီတခါ ဘၣ်ဃးဒီးလၢ DKBA တၢ်ဂ့ၢ်တၢ်ကျိၤဒီး BGF တၢ်ဂ့ၢ်တၢ်ကျိၤလၢ Scammer Center န့ၣ် ယကွၢ်ဝဲဒၣ် ကၠီမၤတး, ကၠီမၤတးတဲဝဲဒၣ်တၢ်ဂ့ၢ်တၢ်ကျိၤတခါ ယကနၣ်န့ၣ် အဘၣ်လိာ်သးလီၤ. တၢ်လၢဒုၣ်ဒါန့ၣ် အဂဲၤပှၤကျဲမံၤမံၤလီၤ. တၢ်လၢဒုၣ်ဒါဂဲၤပှၤကျဲန့ၣ် ပမ့ၢ်က့ၤကွၢ်ကဒါက့ၤန့ၣ် ဒ်သိးဒီးလၢ ပကလီၤမုၢ်လီၤဖးန့ၣ် ဒုၣ်ဒါဂုာ်ကျဲးစၢးဝဲဒၣ် ဒီးလၢပလီၤမုၢ်လီၤဖးအဖီခိၣ်န့ၣ် ဒ်သိးဒီးလၢ ပက့ၤစဲဘူးလိာ်သးသုတသ့တဂ့ၤန့ၣ် အဝဲသ့ၣ်မၤဒ်အံၤလီၤ. ဆှၢဃီၤဝဲဒၣ်တၢ်မူၤတၢ်ဘှီး ကဲသိးဒီးလၢအဝဲဒၣ်ကၠီမၤတးတဲဝဲဒၣ်န့ၣ် လၢညါခါကီၤလၤဝါလဲၤလီၤဒုးတရူးန့ၣ် တၢ်လၢတရူးန့ၣ် အထံဖိကီၢ်ဖိအါ တရူးန့ၣ် အထံဖိကီၢ်ဖိအါအဃိသတးန့ၣ် ကီၤလၤဝါလဲၤလီၤန့ၣ် ကီၤလၤဝါသ့ၣ်ညါဝဲထံဃီလီၤ. ပှၤတဒူၣ်ပမ့ၢ်ဒုးအီၤလၢကျိလၢဝၣ်ဒီးပဒုးတနၢၤဘၣ်. အဘၣ်လဲၣ်န့ၣ် အကျိအီၤဒီးဂ့ၤယဲသိးဒီးပှၤ, အပှၤကညီဒီးအါ ပကဒုးအီၤကဲသိးဒီးလၢ Red India, Native American သ့ၣ်န့ၣ် ပဒုးတနၢၤဘၣ်. အဃိန့ၣ် ပကဘၣ်မၤဒ်လဲၣ်န့ၣ် ကီၤလၤဝါသ့ၣ်တဖၣ်န့ၣ်န့ၣ် ကူၣ်ထီၣ်ဝဲဒၣ်ဒ်လဲၣ်. ဟဲဆှၢဃီၤဝဲဒၣ်တၢ်မူၤတၢ်ဘှီး, ဒိးစွဲဝဲဒၣ်ပှၤတရူးဖိသ့ၣ်တဖၣ်န့ၣ် တၢ်မူၤတၢ်ဘှီး. ဘၣ်လဲၣ်န့ၣ် ပှၤကညီတဂၤလၢအဝဲမ့ၢ်သိစွဲဝဲဒၣ်တၢ်မူၤတၢ်ဘှီးလံန့ၣ် တမ့ၢ်လၢနသိအီၤသ့လၢၤ, နတဲအီၤနာ်က့အနၢ်ပူၤတဝၢ်လၢၤ, အ mind အခိၣ်နူာ်လဲၤလၢတၢ်ကပၤလံဒီး, အဃိန့ၣ် ကဲသိးတရူးန့ၣ် ကီၤလၤဝါဒုးအီၤကနၢၤအဂီၢ်န့ၣ် ကီၤလၤဝါသိဝဲဒၣ်တၢ်မူၤတၢ်ဘှီး ဒ်သိးတရူးထံဖိကီၢ်ဖိသ့ၣ်တဖၣ်န့ၣ် ကဟးဂီၤ အကလီၤစှၤ လၢအဝဲဒၣ်အကလီၤစှၤလၢတၢ်သူၣ်ဆူၣ်သးဆူၣ်လၢ တၢ်မၤလၢထံကီၢ်ဂီၤ အမ့ၢ်ဟးဂီၤလံဘျီတကျၢၤလၢၤ ဘၣ်န့ၣ် တရူးန့ၣ် အဂံၢ်ကလီၤစၢ်မး အဒုးဝဲကနၢၤအဃိန့ၣ် ကီၤလၤဝါန့ၣ် မၤဝဲဒၣ်တရူးဒ်န့ၣ် လၢခံန့ၣ် တရူးသ့ၣ်တဖၣ်န့ၣ်န့ၣ် အီဝဲဒၣ်တၢ်မူၤတၢ်ဘှီးစွဲဝဲဒၣ်ဘျီဒ်န့ၣ် တရူးန့ၣ် အဂံၢ်တဆူၣ်လၢၤကဲသိးလၢညါခါဘၣ်. ဒီးလၢခံကတၢၢ်ဒီးကီၤလၤဝါန့ၣ် ဒုးအီၤဒီး နၢၤဝဲဒၣ်န့ၣ် တၢ်လၢန့ၣ် အထံဖိကီၢ်ဖိဟးဂီၤလၢာ်လံဒီး အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤမုၢ်မဆါတနံၤညါအံၤန့ၣ် BGF DKBA တၢ်ဖံးတၢ်မၤလၢမုၢ်မဆါတနံၤညါအံၤန့ၣ် မတၤတဂၤဟဲလီၤကၠီၣ်လဲၣ် အခီၣ်ထံး ပဝဲဒၣ်ပပှၤကညီကီၢ်ပူၤန့ၣ် လၢညါခါသုထံၣ်ယၤမူယၤမါအိၣ်ဖဲလဲၣ်, ကသံၣ်ကသ့ၣ်ကသံၣ်ကသၣ်အိၣ်ဖဲလဲၣ်, ပံၤဝူၣ်ပံၤဝါပံၤမတၤဒုအိၣ်ဖဲလဲၣ်. တအိၣ်ဘၣ်. တၢ်သ့ၣ်တဖၣ်န့ၣ် မတၤတဂၤဟဲလီၤကၠီၣ်လၢပဝဲဒၣ်ပှၤကညီဖိကျါလဲၣ်. နီၣ်ဂံၢ်တၢ ပယီၤန့ၣ် အဝဲသ့ၣ်ညါ, ပပှၤကညီဖိန့ၣ်အဖှီၣ် တၢ်လၢတၢ်ဖှီၣ်န့ၣ်မး, ပှၤဒဲးဒီးအိၣ်နီတဂၤဘၣ်သးတူၢ်နီတဂၤဘၣ်. အဃိန့ၣ် ပယီၤန့ၣ် ဟဲလီၤကၠီၣ်ဒၣ်တၢ်မူၤတၢ်ဘှီး, ဟဲလီၤကၠီၣ်ဒၣ်တၢ်ဖံးအီၣ်မၤအီၣ်လၢန့ၢ်ကျိၣ်န့ၢ်စ့အါဒ်သိးဒီးလၢ အကွဲန့ၢ်လွဲန့ၢ်ဝဲဒၣ်ခိၣ်နၢ်သ့ၣ်တဖၣ်ကန့ၢ်လၢ ကျိၣ်စ့တၢ်ဘျၢလီၤ. အဃိန့ၣ် ပမ့ၢ်ဘၣ်တဲကဒါက့ၤခဲခဲအံၤန့ၣ် KNU တကပၤန့ၣ် တဲဆါဝဲဒၣ် BGF, တဲဆါဒၣ် DKBA လၢ တၢ်ဖံးတၢ်မၤလၢ scammer, တၢ်ဖံးတၢ်မၤ scammer န့ၣ် ပတူၢ်လိာ်တသ့ဘၣ်လၢပကီၢ်ပူၤ ပထီဒါအီၤ, ဘၣ်ဆၣ်သနာ်က့န့ၣ် အကဲထီၣ်သးအဂ့ၢ်ခီၣ်ထံးန့ၣ်လၢတၢ်ဂ့ၢ်မတၤဒ်လဲၣ်. ဒုၣ်ဒါတၢ်ဖံးတၢ်မၤလဲၣ်လဲၣ်လီၤ. အအံၤလၢဒုၣ်ဒါတၢ်ဖံးတၢ်မၤအဃိန့ၣ် ပပှၤကညီဖိလၢ ကီၢ်ပူၤ ယိၤကီၢ်ပူၤ ဒဲကဝီၤပူၤ ဟးဂီၤလၢတၢ်မူၤတၢ်ဘှီးန့ၣ် မတၤတဂၤအဃိလဲၣ်. ဒုၣ်ဒါဟဲရ့လိာ်သးလၢပခိၣ်ပနၢ်, ဝံၤန့ၣ်တၢ်သ့ၣ်တဖၣ်န့ၣ် ပခိၣ်ပနၢ်မၤထီၣ်ဝဲ, ဝံၤန့ၣ်ကဲသိးဒီး နခိၣ်နနၢ်မ့ၢ်မၤဘျီဒ်န့ၣ် မတၤတဂၤလၢကပှ့ၤအီၤလီၤ နထံဖိကီၢ်ဖိ. ဒုၣ်ဒါသ့ၣ်တဖၣ်န့ၣ်န့ၣ် ရဲၣ်လီၤကျဲၤလီၤဃာ်ဝဲဒၣ် မိၢ်မိၢ်နီၢ်နီၢ်လီၤ လၢကမၤဟးဂီၤဝဲဒၣ်ပပှၤကညီဖိ အမံၤအသၣ်တကးဘၣ် ကမၤလီၤမၢ်ဒၣ်ပပှၤကညီဖိလၢ တၢ်သူတသူအိၣ်သးအိၣ်မၤန့ၢ်က့ၤထံမၤန့ၢ်က့ၤကီၢ်တဂ့ၤန့ၣ် ဒုၣ်ဒါတၢ်ဖံးတၢ်မၤလဲၣ်လဲၣ်လီၤ. နလဲၤတဲဝဲတၢ်လၢ BGF ဂ့ၤ DKBA ဂ့ၤ PC ဂ့ၤ လၢအတအဲၣ်ပှၤကလုာ်ဘၣ်န့ၣ် တအိၣ်ဘၣ်. ပှၤသ့ၣ်တဖၣ်န့ၣ် အဲၣ်ပှၤကလုာ်ကၠါနးလီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါတၢ်မၤတၢ်ဂီၤစုဂီၤခီၣ်အဃိန့ၣ် ပပှၤကညီဖိဘၣ်ဒိဘၣ်ထံးလၢမုၢ်မဆါတနံၤညါအံၤ ဒီးမံၤဒိၣ်ထီၣ်လၢဟီၣ်ခိၣ်ဒီတဖျၢၣ်ဘၣ်တၢ်သ့ၣ်ညါက့ၤပှၤ ပဝဲဒၣ်ပှၤကညီဖိန့ၣ်လီၤတံၢ်လီၤ. လၢအဝဲဒၣ်မံၤဒိၣ်ထီၣ်လၢတၢ်ဂ့ၤတၢ်ဝါတအိၣ်ဘၣ်. မံၤဒိၣ်ထီၣ်လၢတၢ်တဂ့ၤတၢ်တဝါဘၣ်. မနုၤလဲၣ်, ဒုၣ်ဒါတၢ်ဂီၤစုဂီၤခီၣ်. အဃိန့ၣ် ခဲခဲအံၤန့ၣ် ယထံၣ်ဝဲဒၣ်စ့ၢ်ကီးလၢ ဒ့ဖိကီကီ, ကၠီကီကီ, ဒ့ဖိစဲကကိး, ဒ့ဖိစီၤဘဲသ့ၣ် လဲၤသးဝံၣ်လၢ BGF တၢ်လီၢ်န့ၣ် ပှၤတဲဆါပှၤကွဲးဆါအီၤ ပှၤကညီလၢအိၣ်လၢ KNU တကပၤန့ၣ် တၢ်သ့ၣ်တဖၣ်န့ၣ်န့ၣ် လၢပကဘၣ်လဲၤကွဲးဆါလဲၤတဲဆါအလီၢ်တအိၣ်ဝဲ. တၢ်သ့ၣ်တဖၣ်အံၤန့ၣ် ဟဲဒၣ်လၢအကျိၤအကျဲ, ဒုၣ်ဒါဟဲမၤဟးဂီၤပှၤ. ပဝဲဒၣ်ပပှၤကညီဖိန့ၣ် လၢကီၢ်ပယီၤဒီတဘ့ၣ်န့ၣ် ပ second biggest population လီၤ. အဃိန့ၣ် ပယီၤန့ၣ် ပျံၤဝဲဒၣ်ဒိၣ်ကတၢၢ်လီၤ. လၢပယီၤကနၢၤပှၤအဂီၢ် စစ်ကောင်စီ ကနၢၤပှၤအဂီၢ်န့ၣ် အကဘၣ်မၤဟးဂီၤမၤထဲးဖးပှၤ, မၤလီၤစှၤပပှၤကလုာ် မၤဟးဂီၤပှၤကလုာ်လၢ ကျဲမတၤဒ်လဲၣ်န့ၣ် အဝဲသ့ၣ်ဃုဝဲဒၣ်ကျဲလီၤ. အဃိန့ၣ် တၢ်လၢခဲခဲအံၤန့ၣ် ပကဘၣ်ထူတံၢ်ဖျိးလိာ်သးအလီၢ်တအိၣ်ဘၣ်. Okay, ခိၣ်နၢ်လၢ DKBA ဧါ BGF ဧါ မၤဘၣ်တၢ်ကမၣ်လံ. Okay, ကမၣ်ဘၣ်လံ. ကယဲၢ်မ့ၢ်ဟီၣ်ကဝီၤလၢသုသ့ၣ်ညါလၢအိၣ်ဒီး scammer center, scammer တၢ်လီၢ်တၢ်ကျဲ မၤဟးဂီၤမၤလီၤမၢ်ဝဲခဲလၢာ်ခဲဆ့. ဝံၤန့ၣ်ဒီး မတၤတဂၤလၢကဟံးအဂ့ၢ်ဝီမတၤဒ်လဲၣ်, ကွၢ်လၢလဲၤဖီၣ်ဝဲဒၣ်မ့ၢ်ချုးဒီး ဖီၣ်ဝဲဒၣ်န့ၣ် တၢ်မ့ၢ်တၢ်လၢပပှၤကညီဖိကဒဲကဒဲဘၣ်ထူတံၢ်လိာ်သးအလီၢ်တအိၣ်ဘၣ်. လၢ scammer အကျါ လၢ BGF အတၢ်ဖံးတၢ်မၤအကျါ KNU ခိၣ်နၢ်တပၣ်နီတဂၤဘၣ်န့ၣ် သုတဲဘူးဧါ. အအံၤပတဲဒိပှၤ BGF ဟဲဖီၣ်လၢာ်လံ, DKBA ခိၣ်နၢ်ဖီၣ်လၢာ်လံ, သုဆိကမိၣ်န့ၣ်သု KNU ခိၣ်နၢ်အဆ့ၣ်နီၤအခံကတုၤလီၤလၢ sofa ခိၣ်ဧါ. တၢ်ဂ့ၢ်ဝဲန့ၣ် ပပှၤကညီဖိဒီတကလုာ်တၢ်ဂ့ၢ်, တမ့ၢ်ပှၤ organization တဖုဒီးတဖုအတၢ်ဂ့ၢ်ဘၣ်. အဃိန့ၣ် ပကဘၣ်ထူတကျးလိာ်သးအလီၢ်တအိၣ်ဘၣ်. အအံၤ scammer center အမ့ၢ်လီၤမၢ်ဒၣ်လဲာ် ကဘၣ်လီၤမၢ်ဝဲဒၣ်အလီၢ်အိၣ်, တလီၤမၢ်ချ့ချ့ဘၣ်နာ်က့ ကဘၣ်လီၤမၢ်ဝဲဒၣ်အလီၢ်အိၣ်. အအံၤ DKBA တကပၤန့ၣ် ညံဝဲဒၣ်လၢ အတမၤဝဲဒၣ် scammer ဘၣ်, မၤဝဲ လၢကၠီၣ်ခဲန့ၣ်. အအံၤအဝဲသ့ၣ်နာ်က့ ကစးထီၣ်မၤဟးဂီၤဒၣ်ကၠီၣ်ခဲ အဝဲဒၣ် center သ့ၣ်တဖၣ်န့ၣ်ဒီး ကစးထီၣ်ဆှၢဒီးပှၤကညီဒီးလီၤ. ယကတဲသု BGF DKBA ကမၣ်ဘၣ်လံ. မ့ၢ်ဧါ, ပကမၣ်ဘၣ်လံ. တၢ်လၢပကမၣ်ဘၣ်လံန့ၣ် ပမ့ၢ်သ့ၣ်ညါလၢအတဂ့ၤဘၣ်န့ၣ် မၤလၢၤတဂ့ၤ. သုမ့ၢ်ပာ်သးလၢသုအဲၣ်သုပှၤကလုာ်န့ၣ် သုတဘၣ်လိၣ်မၤလၢၤဘၣ်. တၢ်သးခိၣ်နၢ်လၢမၤဘၣ်ပာ်တၢ်ကမၣ်သ့ၣ်တဖၣ်ဒီး သုတၢ်ကမၣ်ဒီးသုမ့ၢ်ဘၣ်တူၢ်ဒီးသုတူၢ်န့ၣ်, ဘၣ်ဆၣ်သနာ်က့လၢတၢ်ဂ့ၢ်တခါအံၤအဖီခိၣ်လီၤန့ၣ် ပပှၤကညီဖိတမ့ၢ်အကသံခဲလၢာ်ဘၣ်. လၢတၢ်ဂ့ၢ်တခါအံၤအဖီခိၣ်လီၤန့ၣ် ပကဘၣ်လဲၤအိၣ်လၢပယီၤအဖီလာ်ဝံၤ ဘၣ်မၤသကိးလၢ NUG သ့ၣ်မး, ပဘၣ်မၢကိးပယီၤလၢ ထံကီၢ်ခိၣ်နၢ်, ထံကီၢ်ခိၣ်နၢ် ပကစၢ်ဘၣ်လဲၤအိၣ်လၢတၢ်ဖီလာ် အလီၢ်တအိၣ်ဘၣ်. လၢတၢ်ဂ့ၢ်ဝဲအံၤ တဘၣ်လိၣ်ဆီၣ်သနံးပှၤဘၣ်. ပပှၤကညီဖိအိၣ်ဒံးဒီဒူၣ်ဒံး. တမ့ၢ်လၢ BGF တဒူၣ်န့ၣ်ဘၣ် ကဟဲဖီၣ်ညီအခိၣ်တုၤလၢအခံခဲလၢာ် အဒံၣ်အဖိ, အဖိ, အဝဲဒၣ်အသုးမုၢ်သံၣ်ဘိခဲလၢာ်တမ့ၢ်. အအံၤ DKBA အဝဲဒၣ်ပှၤကိးထီၣ်သုးခိၣ်လွံၢ်ဂၤ, BGF န့ၣ် သုးခိၣ်န့ၣ်သၢဂၤ, ပတဲထီၣ်ပဟၢအမဲရကၤလဲၤဖီၣ်တၢ်ချၢ အယိၤဖီၣ်တၢ်ချၢ ပှၤထံကီၢ်ဖဲလဲၣ်ဘ့ၣ်လဲၣ်လဲၤဖီၣ်တၢ်ချၢ, နသုဆိကမိၣ်ကဲသိး KNU တနီၤနီၤတဲဆါဝဲဒၣ် BGF DKBA, နသုဆိကမိၣ်န့ၣ် BGF အတၢ်ကရၢကရိကလီၤမၢ်န့ၣ်, တလီၤမၢ်ဘၣ်. အအံၤ DKBA နာ်က့ သုဆိကမိၣ်န့ၣ် အတၢ်ကရၢကရိလီၤမၢ်န့ၣ် ဘိးစတံဝဲမ့ၢ်ဖီၣ်ဝံၤ တလီၤမၢ်ဘၣ်. တၢ်လၢပကဘၣ်မၤလီၤမၢ်န့ၣ် တၢ်လၢအတဂ့ၤလၢပအိၣ်လၢပတၢ်လီၢ်တၢ်ကျဲန့ၣ် ဘၣ်မၤလီၤမၢ်ဆိ. ဝံၤန့ၣ် ကဘၣ် support ကဒါက့ၤလိာ်သး. တမ့ၢ်လၢပှၤကမၢလၢစကဲမၢၤတခါအဖီခိၣ်န့ၣ် သုကဘၣ်က့ၤထူတံၢ်ကဒါသုပှၤကလုာ်အလီၢ်တအိၣ်ဘၣ်. ရွှေကုက္ကိုန့ၣ် KNU ခိၣ်နၢ် အ casino အိၣ်ပှဲၤဖျၢၣ်လဲၣ်. အမ့ၢ်ပာ်သးလၢယၤအံၤထီဒါလီၤကစၢ်အံၤထီဒါတၢ်မူၤတၢ်ဘှီးလီၤန့ၣ်, အတကြၢးအ casino အိၣ်နီတဖျၢၣ်ဖျၢၣ်ဘၣ်လၢရွှေကုက္ကို. အဃိန့ၣ်ယတဲသု, ပပှၤကညီခိၣ်နၢ်န့ၣ် အမၤကမၣ်ဘၣ်တၢ်လံ. တၢ်ကရၢကရိကိးဖုဒဲးန့ၣ် ခိၣ်နၢ်လၢအတၢ်ကမၣ်တအိၣ်ဘၣ်, တအိၣ်နီတစဲးဘၣ်န့ၣ် တအိၣ်နီတဖုဖုဘၣ်. အဃိသတးန့ၣ်ဒီး တၢ်လၢပကဘၣ်ဃုကျဲန့ၣ်မး, ပကဘၣ်မၤဂ့ၤထီၣ်တၢ်အီၤ တမ့ၢ်လၢပဘၣ်ထူတံၢ်လိာ်သးဘၣ်. DKBA, BGF, PC, နက့ၤကွၢ်ကဒါက့ၤ အတၢ်အဲၣ်အပှၤကလုာ်န့ၣ် ဒ်သိးဒီးလၢ KNU ခိၣ်နၢ်အတၢ်အဲၣ်အပှၤကလုာ်လီၤ. အတၢ်အဲၣ်အပှၤကလုာ်အိၣ်လၢပှဲၤလီၤပှၤတဒူၣ်န့ၣ်. ဘၣ်ဆၣ်သနာ်က့န့ၣ် ပှၤတဒူၣ်န့ၣ် ဘၣ်တၢ်ပၢအီၤလၢ မီၤစိရိၤအဃိသတးန့ၣ် ပှၤပၢနၤဒီး ဖဲပှၤကမၢနၤ နဘၣ်မၤ အအံၤဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် နဘၣ် blame ဝဲဒၣ် ဘိကၠီနံၤ အဘၣ်လဲၣ်. လၢ 2010, 2010 ဘိၣ်ဆံၣ်သူးလၢ အဝဲဒၣ် ဘိၣ်ဘံၣ်လီၤဖးန့ၣ်, ဘိၣ်ဆံၣ်သူးန့ၣ် တဘၣ်သးက့ၤလၢပယီၤကျါဘၣ်. ဘိၣ်ဆံၣ်သူးန့ၣ် ခါက့ၤလၢ KNU ကျါန့ၣ် ဘိၣ်ကၠီနံၤတဲအီၤကဲလဲၣ်နသ့ၣ်ညါ. ဟးက့ၤတဂ့ၤ, သးလုၢ်အီၣ်နပှၤ, အိၣ်ဖဲန့ၣ်ဖုလံၤ, ဟးက့ၤတဂ့ၤ, အဝဲဒၣ်နပလုၢ်အီၣ်နသုတန့ၢ်ဘၣ်. ကဲတၢ်ကရၢကရိဖးဒိၣ်ဒီတဖု, အဒံၣ်အဖိကဟးက့ၤလၢအအိၣ်, လုၢ်အီၣ်တန့ၢ်ကဲလီၤ. လၢန့ၣ်အဖီခိၣ်ဟးထၢပၠးဝဲဒုၣ်အဖိလၢသုး, ပှၤတဒူၣ်န့ၣ်မ့ၢ်ဟးက့ၤဒီးနသိအီၣ်န့ၢ်လၢသုး. အဃိန့ၣ် တၢ်ခဲလၢာ်ခဲဆ့လၢညါခါန့ၣ် မတဂၤမးတမၤန့ၢ်ဝဲဒၣ်ထံ မၤန့ၢ်ဝဲဒၣ်ကီၢ် မၤတၢ်နီတမံၤမံၤဘၣ်အဃိသတးန့ၣ်, ပှၤတဆိကမိၣ်လၢပှၤကမၤန့ၢ်တၢ်သဘျ့ဘၣ်အဃိန့ၣ်, ပှၤပှၤကလုာ်ခါက့ၤပာ်ဖှိၣ်ထီၣ်သးမး ပှၤတတူၢ်လိာ်ဘၣ်. သုက့ၤဆိကမိၣ်ပၠးစါကွၢ်လၢလၢန့ၣ်, ခဲခဲအံၤမးသုကလဲၤတဲဆါဝဲဒၣ် DKBA, BGF, ဘိၣ်ဆံၣ်သူး ဘိၣ်စတံ ပိာ်မတၤဒုတဒူၣ်န့ၣ်တဂ့ၤ. ကဲခိၣ်ကဲနၢ် ဆီလီၤသးအဂံၢ်မ့ၢ်တုၤလီၤတီၤလီၤ, တ့ထီၣ်ဟံၣ် အခီၣ်မ့ၢ်ကျဲၤမိၢ်မိၢ်နီၢ်နီၢ်န့ၣ်, အဒံၣ်အဖိဟဲက့ၤန့ၣ် ဟံၣ်တလီၤပှီၢ်နီတဘျီဘျီဘၣ်. အဝဲသ့ၣ်ဒၣ်လဲာ်န့ၣ် တမ့ၢ်ပှၤကညီလၢဆီလီၤတၢ်မိၢ်မိၢ်နီၢ်နီၢ်ဘၣ်အဃိန့ၣ်, နမ့ၢ်ဘၣ်တဲဘိၣ်ဆံၣ်သူးဘၣ်တူၢ်က့ၤတၢ်လၢမုၢ်မဆါတနံၤညါကဲအံၤ ဘၣ်မၤဝဲဒၣ်တၢ်မၤလၢအတကြၢးတဘၣ်ဘၣ်န့ၣ် ခီဖျိလၢအဝဲဒၣ် KNU ခိၣ်နၢ်ဘိကၠီနံၤတဂၤန့ၣ် တတူၢ်လိာ်ဝဲညီဝဲခါက့ၤ အဃိန့ၣ် သုက့ၤဆိကမိၣ်ကဒါက့ၤမ့ၢ်ထံ, ပှၤကညီတနီၤမ့ၢ်ကွဲးလီၤ DKBA တၢ်ဂ့ၢ်တၢ်ကျိၤ, အဝဲဒၣ် BGF တၢ်ဂ့ၢ်တၢ်ကျိၤန့ၣ် သးခုဂ့ၤမး, တမ့ၢ်တၢ်သးခုအလီၢ်ဘၣ်. နသုဆိကမိၣ်န့ၣ် ဘၣ်ဒိထဲလၢဘိၣ်ဆံၣ်သူးလၢ်, ဘၣ်ဒိထဲလၢဘိၣ်ဆံၣ်သူးအသူးအသ့ၣ်အလၤကပီၤဘၣ်, ဘၣ်ဒိပှၤကညီဒီတကလုာ်အလၤကပီၤ. တၢ်ဝဲန့ၣ် ပကဘၣ်သ့ၣ်ညါ, ယဲကဲပှၤကညီလီၤ. ယပှၤကညီန့ၣ် ဖဲတၢ်ကရၢကရိဖဲလဲၣ်တဖုဖဲလဲၣ်တဖု, ပမၤစၢၤမ့ၢ်တသ့ဘၣ်နာ်က့န့ၣ် ပကဘၣ်ဃုကျဲလၢဘၣ်မၤကဲလဲၣ် ဘၣ်မၤဂ့ၤထီၣ်တၢ်ကဲလဲၣ် ဘၣ်ဝဲဒၣ်ကဲလဲၣ် ဆၢကတီၢ်လၢအံၤ BGF တဖုအံၤန့ၣ် အတၢ်ဂ့ၢ်တၢ်ကျိၤတခါအံၤန့ၣ် အကလီၤမၢ်အဂီၢ်န့ၣ် ပကလဲၤဟ့ၣ်ကူၣ်ဟ့ၣ်ဖးအီၤကဲအံၤကဲန့ၣ် နသုခိၣ်နူာ်ပူၤမးတအိၣ်ဘၣ် သုကဲခိၣ်ကဲနၢ် တၢ်ကရၢကရိဖးဒိၣ်ဒီတဖုညါ တၢ်ကရၢကရိဒိၣ်ကတၢၢ်နာ်က့ အဒံၣ်အဖိလီၤဖးတဒူၣ်အံၤ က့ၤကွဲဝဲတန့ၢ်နီတဖုဖု, အန့ၣ်သုတၢ်လီၤတိၢ်လီၤကးအိၣ်ဖးဒိၣ်ညါမး, တၢ်လီၤတိၢ်လီၤကးဝဲန့ၣ် တမ့ၢ်တၢ်လီၤတိၢ်လီၤကးဖိသၣ်အံၤ အဃိန့ၣ် သုတၢ်လီၤတိၢ်လီၤကးန့ၣ် က့ၤဘှီက့ၤ, ခဲခဲအံၤ သုအိၣ်ယဲၢ်ဖု သုကမျၢၢ်လီၤဖးယဲၢ်ဖု, သုအိၣ်သၢဖု သုကမျၢၢ်လီၤဖးသၢဖု, နသုကလဲၤန့ၢ်ထံလဲၤန့ၢ်ကီၢ်ဖဲလဲၣ်, သုဒုးတၢ်မၤမတၤဒုလဲၣ်, သုဒုးမတၤဒုတၢ်လဲၣ်. အဘျုးတအိၣ်အဖှိၣ်တအိၣ်ဘၣ်, မၤတၢ်လၢကစၢ်ကျိၤကျါဟးကွၢ်လီၤလဲလိာ်, ပှၤတပာ်ဒိၣ်ပာ်ကဲလၢၤနီတဂၤ, လၢညါခါန့ၣ်မး, ကဲသိးဒီးလၢဖုတဂၤဝဲတဲယၤ မၤဘၣ်ပာ်တၢ်ပၢၢ်ဆၢနံၣ် 80, ခဲခဲအသးနံၣ်အိၣ် 80 အမၤဘၣ်ပာ်တၢ်ပၢၢ်ဆၢန့ၣ် 50, 60 ညါ တဲဝဲဒၣ် သးမၤတၢ်ပၢၢ်ဆၢလၢသးအိၣ် 13 နံၣ်န့ၣ် သးလဲၤတၢ်ပၢၢ်ဆၢန့ၣ် လၢညါခါန့ၣ် တဲဒၣ် KNU ခိၣ်နၢ်န့ၣ် ပ KNU န့ၣ်မး, ကီၤလၤဝါဟဲပတြၢၤ မတၤဒုဟဲပတြၢၤ ပှၤပာ်ကဲပှၤ ပအိၣ်ဒီးပသုးသ့ၣ်ပလၤကပီၤ, ခဲခဲန့ၣ်မ့ၢ် KNU တဒူၣ်အံၤ အတၢ်သုးသ့ၣ်အလၤကပီၤဒ်န့ၣ် လဲၤက့ၤဖဲလဲၣ် တဲဝဲဒၣ် လိၣ်လၢပှၤတီခိၣ်ရိၣ်မဲာ်တၢ် နကွၢ်မး ဘိၣ်ကၠီနံၤတဂၤန့ၣ် ပှၤပာ်လၢသုးခိၣ်ကျၢၢ် သုးခိၣ်ကျၢၢ်နာ်က့ အဝဲအပျီ ကလဲၣ် အတၢ်ခွဲးတၢ်ယာ်တအိၣ်မုာ်နီတမံၤလၢကတဲတၢ် တီနံၤကဲထီၣ်မုာ်လၢအဝဲဒၣ်ဒုးယၤခိၣ်လၢ ကီၢ်ခိၣ် ဒုးယၤခိၣ်ကရၢခိၣ်ခဲလၢာ်လီၤမး, ဖုကွဲးထူဝ့တဂၤန့ၣ် တတဲဘၣ်မုာ်တၢ်လၢၤမး တဘျီတခီၣ်န့ၣ် ဖုကွဲးထူဝ့န့ၣ် အကြၢးတဲတၢ်အါန့ၢ်တီနံၤဒံး, အဘၣ်လဲၣ်, ဖုကွဲးထူဝ့န့ၣ် အတဲတၢ်တဘၣ်ဘၣ် အတဲတၢ်န့ၣ်, ဖုကွဲးထူဝ့န့ၣ် အတဲတၢ်တဘၣ်ဘၣ်တမ့ၢ်ဘၣ်, အတဲတၢ်ဘၣ်, အမ့ၢ်မးဒီးကီၢ်ပယီၤကီၢ်စၢဖှိၣ်တဖျၢၣ်န့ၣ် ကနၣ်တမုာ်ဘၣ်အီၤ, အတဲ, တၢ်လၢဖုကွဲးထူဝ့န့ၣ် အတဲတၢ်န့ၣ် အယဲၢ်က့အိၣ်မး ကဲသိးပှၤကူၣ်ဘၣ်ကူၣ်သ့တဂၤအပတီၢ်န့ၣ် အတဲဝဲသ့မး, နတီနံၤတဲဒၣ်ယဲသိးဒီးလၢပှၤကညီဟဲထီၣ်လၢကျဲကပၤန့ၣ်, လၢညါခါ ကဲကၠိခိၣ်လၢညါခါတီနံၤတဲဒၣ်နကနၣ်မုာ်, အိၣ်တဲဒ်အီၤကဲသိးအိၣ်လၢအကံၢ်အကီ ယဲသိးသရၣ်တဂၤလၢအိၣ်ဒီးအဝဲဒၣ်အကံၢ်အကီ, ခဲခဲတီနံၤမ့ၢ်တဲလီၤတၢ်လၢ, တီနံၤက့ၤမၤတၢ်ထံရူၢ်ကီၢ်သဲးလီၤ တီနံၤတဲလီၤက့ၤဒၣ်တၢ်ဒ်ဆါကျးဒၣ်, ဟးတဲကြီတၢ် တဲတၢ်တဘျီတခီၣ်န့ၣ် ဟးက့ၤအိးထီၣ်ကဒါကစၢ်ခံပူၤန့ၣ်, အဃိန့ၣ် ယအဲၣ်ဒိးတဲသုလၢဒီပုၢ်ဝဲၢ်သ့ၣ်ကိးဂၤဒဲး, ပပှၤကညီတၢ်ကီတၢ်ခဲန့ၣ် ပဝဲဒၣ် ပပှၤကညီတၢ်ကီတၢ်ခဲန့ၣ် ကဲပပှၤကညီဖိတၢ်ကီတၢ်ခဲကိးဂၤဒဲးလီၤ. ပတလိၣ်လဲၤထူတံၢ်လိာ်သးဘၣ်. ဒီးတၢ်ဂ့ၢ်ဝဲလၢပကဘၣ်လဲၤထူတံၢ်ဝဲညီဒီးပာ်ဒိၣ်ကဒါ အဝဲဒၣ်ပယီၤတၢ်ကရၢကရိဒီး ဝဲန့ၣ်န့ၣ် အကမၣ်ဖးဒိၣ်လံ. အကမၣ်ဖးဒိၣ်လံ. တၢ်ဝဲအံၤတဟါညါအံၤလၢယဟဲတဲသုတၢ်ဝဲန့ၣ် ယတဃါတၢ်ဘၣ်. ယတတဲတၢ်လၢအဝဲဒၣ်ဘၣ်. ယတဆိၣ်တၢ်အါထံၣ်က့ၤဘၣ်. အဃိန့ၣ် ယဆၢမုၢ်လၢ်လၢသုကနၢ်ပၢၢ်မး, ယတဲတၢ်တဟါညါအံၤန့ၣ် ပလိၣ်ဘၣ်ဝဲဒၣ်မတၤ, ပလိၣ်ဘၣ်ပခိၣ်ပနၢ်သ့ၣ်တဖၣ်န့ၣ် မၤက့ၤတၢ်မ့ၢ်တၢ်တီလိၤလိၤဘျၢဘျၢလၢကမျၢၢ်ထံဖိကီၢ်ဖိအဂီၢ်လိၤလိၤ. ပှၤကညီကိးဂၤဒဲးန့ၣ် အကမၣ်လီၤ. ပှၤတလၢပှဲၤနီတဂၤဘၣ်. ဘၣ်ဆၣ်သနာ်က့န့ၣ် တမ့ၢ်ပမၤပကစၢ်ဂီၢ်ဘၣ်. ပမ့ၢ်တဲလိာ်သးလၢပမၤတၢ်လၢပှၤအါဂၤအဂီၢ်လီၤဆီဒၣ်တၢ်, ထံအဝဲဒၣ်တၢ်ကရၢကရိခိၣ်နၢ်, တၢ်ဘူၣ်တၢ်ဘါခိၣ်နၢ်, ကၠိသရၣ်ခိၣ်နၢ်, ထံကီၢ်ခိၣ်နၢ်ကိးဂၤဒဲး, နမ့ၢ်တဲလၢယမၤတၢ်ဝဲလၢပှၤအါဂၤအဂီၢ်န့ၣ်, နကဘၣ်မၤလၢပှၤအါဂၤအဂီၢ်. ဒီးနဟ့ၣ်လီၤသးလၢပှၤအါဂၤအဂီၢ်မ့ၢ်ကဲမး လဲၤဖီၣ်ထီၣ်မူဒါဝဲန့ၣ်, ယအဲၣ်ဒိးဆှၢဝဲဒၣ် message သ့ၣ်တဖၣ်အံၤ, message ဝဲအံၤန့ၣ် လိၤလိၤလၢသုအိၣ်လီၤ. မၤတၢ်မ့ၢ်တၢ်တီ, သုတဘၣ်သးထံၣ်သုပှၤကလုာ်မဲာ်ထံလီၤမဲာ်နိလီၤ, သံလၢဟၢဖၢလီၤဘဲ, အသံလၢတအီၣ်ဘၣ်တၢ်ဘၣ်, စံၣ်လၢကဘီယူၤဖီလာ်, ခါဆူညါနံၣ် 70 သုဘၣ်သးထံၣ်ဒံးဧါ. အဃိန့ၣ် ကမျၢၢ်နာ်က့န့ၣ် သုမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် သုကဘၣ်တဲ, သုမ့ၢ်တတဲဘၣ်န့ၣ် သုခိၣ်သုနၢ်သ့ၣ်တဖၣ်န့ၣ် အဘှီသးတသ့ဘၣ်. သုဟးကိးယၤမုၢ်တနံၤ ယမ့ၢ်သံတအိၣ်လၢၤဘၣ်. အအံၤနာ်က့ ယၤနာ်က့န့ၣ် ယအိၣ်လၢထံချၢကီၢ်ချၢနာ်က့ သုဆိကမိၣ်လၢပှၤကူၣ်ယၤကိးနံၤဒဲးလီၤ. ပှၤကူၣ်လဲၤတီၣ်ထီၣ်ယၤလၢပဒိၣ်ပပှၢ်ဒံး, ပှၤကူၣ်ခးသံယၤအိၣ်ဒံး, သုသ့ၣ်ညါ. အဃိန့ၣ် ယဲယတမ့ၢ် ယလိၣ်ဘၣ်တၢ်သဘျ့လၢၤဘၣ်, ယဲအိၣ်လၢတၢ်သဘျ့လီၢ်လံ. လၢသုန့ၣ် သုလိၣ်ဘၣ်တၢ်သဘျ့, သုကဘၣ်တဲတၢ်, သုတဘၣ်လိၣ်အိၣ်ခိးလိာ်သးဘၣ်. ဝဲတဂၤကွၢ် ဝဲတဂၤမ့ၢ်ဟိးထီၣ်မး ယဟိးထီၣ်ဘူၣ်ဝဲဒၣ်, သုမ့ၢ်အိၣ်ခိးလိာ်သးယဲန့ၣ် တၢ်ဆၢကတီၢ်လၢာ်လံ. အဃိန့ၣ် စကဲမူအဲၣ်ဒိးဟဲတဲသုလၢ have a voice လၢသုသဝီပူၤ, သုဟီၣ်ကဝီၤပူၤ, သုကီၢ်ရ့ၣ်ပူၤ, သုမတၤဒုပူၤ, တၢ်ဂ့ၢ်တၢ်ကျိၤမ့ၢ်ဟဲကဲထီၣ်လၢခိၣ်နၢ်ဒီးကမျၢၢ်တၢ်ဂ့ၢ်ကီကဲထီၣ်န့ၣ် ပာ်ဖျါထီၣ် အဘၣ်လဲၣ်ဒီးတၢ်ကိးမံၤဒဲး တၢ်အါမံၤဒဲးန့ၣ် တမ့ၢ်လၢလီၢ်ခၢၣ်သးသ့ၣ်ညါထွဲခဲလၢာ်ဘၣ်. သုမ့ၢ်ပာ်ဖျါထီၣ်မးလီၢ်ခၢၣ်သးကသ့ၣ်ညါသ့ၣ်အိၣ်လီၤ. သုတဘၣ်ဆိကမိၣ်လၢသုကညီဒီကလုာ်စၢဖှိၣ်ကရၢအကျါ သုခိၣ်သုနၢ်လၢတတီတလိၤဘၣ်, အတအိၣ်လၢၤဘၣ်, တမ့ၢ်ဘၣ်, အိၣ်ဒီဒူၣ်. ဘၣ်ဆၣ်သနာ်က့န့ၣ် သုတၢ်တူၢ်ဘၣ်န့ၣ် အဝဲသ့ၣ်မ့ၢ်တသ့ၣ်ညါဘၣ်ဒီး အဝဲသ့ၣ်မၤစၢၤသုတဘၣ်က့ဘၣ်. သုခိၣ်သုနၢ်လၢအဂ့ၤန့ၣ်အိၣ်ဒံးဒီဒူၣ်ဒံး. သုကလဲၤထံၣ်လၢပှၤလဲၤမၤအၢမၤသီသုတဂၤခံဂၤဒီး သုဆိကမိၣ်လၢအၢကိးဂၤဒဲးတဂ့ၤ. အိၣ်ဒံးဒီဒူၣ်ဒံး. အဃိန့ၣ် ဂဲၤဆၢထၢၣ်တဲတၢ်, သုမ့ၢ်လီၢ်ကီၢ်သုသဘျ့, ဒီးပှၤကညီဖိလၢဒဲကဝီၤပူၤသ့ၣ်တဖၣ်န့ၣ် သုအိၣ်ဒိၣ်ခါသဲး သုတူၢ်ဘၣ်လၢပှၤမၤနၢၤအီၣ်သု သုတၢ်ဂီၤတအိၣ်သုလံဘၣ်. မ့ၢ်လၢသုကန့ၢ်ကဒါသုထံသုကီၢ်အဂီၢ်, သုကန့ၢ်ကဒါသုတၢ်သဘျ့အဂီၢ်နာ်က့ နသုနာ်က့သုမူဒါအိၣ်လီၤ. တမ့ၢ်လၢပှၤကညီလၢကီၢ်ပူၤတကပၤမူဒါလဲလဲဘၣ်. ပှၤဖိသၣ်ပျဲၢ်ဟးအီကသံၣ်ကသီတဒူၣ်န့ၣ် ဒဲကဝီၤခိၣ်နၢ်, ကနၣ်ယတဲဒၣ်, အီကသံၣ်န့ၣ် ဆှၢလီၤလၢအဝဲဒၣ်သုမှဲနံၤန့ၣ်, မ့ၢ်လဲၤဖီၣ်ထီၣ်ကျိ, အီကသံၣ်ဆှၢလီၤလၢသုမှဲနံၤန့ၣ်, မ့ၢ်လဲၤခးပယီၤ, အဝဲသ့ၣ်နာ်က့အမူဒါအိၣ်လီၤ, အိၣ်လၢ UN ဖီလာ်နာ်က့. အဃိန့ၣ် တဟါညါအံၤန့ၣ် စကဲမူကတဲဆိပှဲၤလီၤမ့ၢ်နီၤ. ပမ့ၢ်တဲအါဘျီန့ၣ် ပသးအ့န့မး, ပမ့ၢ်သးအ့န့ဘျီဒုန့ၣ် တၢ်သးကဆှီသ့ၣ်တဖၣ်လၢပသးပူၤမး အဝဲဒၣ်ကဟးမၢ်လီၤ. ကဲသိးဒီးပှၤပသးအ့န့ညီ. အဃိန့ၣ် နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤယပှၤကလုာ်ယပှၤကညီ ထံဖိကီၢ်ဖိ, ထံချၢကီၢ်ချၢလၢအဲၣ်ဘၣ်က့ၤအပှၤကလုာ် လၢဆၢထၢၣ်လၢတၢ်မ့ၢ်တၢ်တီ ကိးဂၤဒဲးဒီးယပှၤကလုာ်သ့ၣ်တဖၣ်န့ၣ် မ်အဝဲကပူၤဖျဲးဒီးတၢ်ကီတၢ်ခဲလၢအဆိအချ့တက့ၢ်. ဒီးမ်အကထံၣ်ဘၣ်က့ၤအဝဲဒၣ် အခိၣ်အနၢ်လၢမၤတၢ်လၢအဂီၢ်တီတီလိၤလိၤ လၢအဆိအချ့တက့ၢ်နီၤ. တၢ်ဘျုးနၤလၢဂ့ၤကိးဂၤဒဲး.